ဂီၤနံၤဟါလၢအဂ့ၤ ကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီးလံနီၤ. တၢ်တနံၤညါဒီး ထံၣ်တိၢ်နီၣ်လိာ်သးဒီး ပှၤတၢ်တယုၢ်တၢ်တညိဒီး တၢ်ကၢၣ်တၢ်ကျူဒီး ကတဲပၠးယဒီးသုလၢ တၢ်လၢပျၢၤအိၣ်ဒီးတဖျၢၣ်နီၤ, ဘၣ်ဃးဒီးလၢအဝဲအံၤ ပှၢ်မၢ်အိၣ်ဒၣ်နီၤ, ပှၢ်မၢ်အိၣ်ဒၣ်ကဆီဝါနီၤ, ပှၢ်မၢ်အိၣ်ဒၣ်ကဆီဝါနီၤ, ကလဲၤဝဲသးဒ်လဲၣ်, တၢ်လၢပျၢၤ ပှၢ်မၢ်အိၣ်ဒၣ်ကဆီဝါန့ၣ် ဒ်သိးဒီးပတမၤယံာ်မၤနီၢ်လိာ်သးလၢၤဘၣ်နီၤ, ပကလဲၤဆူတၢ်တဲလၢပျၢၤလီၤနီၤ. တဲဝဲဒၣ်လၢပျၢၤတဘျီနီၤ, တၢ်လၢပှၢ်မၢ်အိၣ်ဒၣ်ပှၢ်န့ၣ် မ့ၢ်တၢ်လၢပှၢ်ဒိၣ်ပှၢ်ထီပှၢ်လဲၢ်ပှၢ်ထီလီၤနီၤ, ပှၢ်လၢအမုာ်ပှၢ်လၢအခုၣ် ပှၢ်ဝဲန့ၣ် ဘၣ်ဃးဒီးလၢ ထံလၢခိဘၣ်သဃးဒီးဟီၣ်ခိၣ်ချၢဒီး ပှၢ်ဒီးအဒိၣ်ကတၢၢ်အလဲၢ်ကတၢၢ်မၢ်အိၣ်ဒၣ်ပှၢ်လီၤ. ပှၢ်မၢ်အိၣ်ဒၣ် ပှၢ်မၢ်အိၣ်ဒၣ်နီၤ, တနၢ်မ့ၢ်က့ၤဒီး တလဲၤဘၣ်တက့ၤဘၣ်နီတဘျီဘၣ်, ပနၢ်ဟူဘၣ်ဒီး ကတဲလၢပှၢ်ဒိၣ်ပှၢ်ထီနီၤ, ပှၢ်ဒိၣ်ပှၢ်ထီအိၣ်ဝဲဒၣ်ဒီးကဆီတံၢ် အိၣ်ဝဲဒၣ်ဒီးကဆီမံၤ အိၣ်ဝဲဒၣ်ဒီးဘီၣ်သိၣ် အိၣ်ဝဲဒၣ်ဒီးတၢ်သူ ဘၣ်ဃးဒီး ဆၣ်ဖိကီၢ်ဖိတၢ် ဆၣ်ဖိကီၢ်ဖိတၢ်ဒူတၢ်ရဲၣ်န့ၣ် အိၣ်ဝဲဒၣ်ကလုာ်ဒၣ်ကလုာ်လီၤနီၤ, ဘၣ်ဃးဒီးပှၢ်မၢ်အိၣ်ဒၣ်ပှၢ်န့ၣ်နီၤ. တၢ်လၢပှၢ်မၢ်အိၣ်ဒၣ်ပှၢ်န့ၣ် တဲဒၣ်ဘၣ်ဃးလၢဆၣ်ဖိကီၢ်ဖိအတၢ်သူတၢ်ကဝဲၤဘီၣ်သိၣ် ဒုးအိၣ်ဝဲဒၣ်ကူကူလၢလၢလီၤနီၤ. ပှၤလဲၤတတုၤပှၤက့ၤတတုၤဘၣ်, တဲဝဲဒၣ်မ့ၢ်အိၣ်တၢ်လီၢ်ဖဲလဲၣ်ပာ်ဒီး သနာ်က့ ပကယုၢ်တသ့လ့ၤဝဲဒၣ်ဒီး ပကယုၢ်တယာ်တဘၣ်အံၤဘၣ်နီၤ, မ့ၢ်သ့လ့ၤဒီး အိၣ်လၢလ့ၤပူၤန့ၣ် ကကွၢ်အိၣ်ဖဲန့ၣ်ဖဲန့ၣ် ကတယာ်ဘၣ်လီၤနီၤ. အုၣ်ဒၣ်တၢ်လၢပှၢ်မၢ်အိၣ်ဒၣ်န့ၣ် တဲဒၣ်လၢအကျါန့ၣ်အိၣ်ဒၣ်ဒီးကဆီဝါအိၣ်ခံဒု တဲဝဲဒၣ်နီၤ. ကဆီဝါခံဒုန့ၣ် တဲဒၣ်မ့ၢ်ဝဲဒၣ်ကဆီဝါကစီၤပၤနီၤ. တၢ်လၢကဆီဝါခံဒုန့ၣ် အကဲဝဲဒၣ်ကစီၤပၤ, တဲဒၣ်ကဆီဝါကစီၤပၤနီၤ. ကစီၤပၤကဆီဝါ ကဒၣ်ဝဲလၢကစီၤပၤကဆီဝါန့ၣ် ဘၣ်ဃးဒီးလၢအိၣ်ဝဲဒၣ်ပှၢ်တဘ့ၣ်အပူၤန့ၣ် အဒိၣ်ကတၢၢ်ဝဲဒၣ်ကဆီဝါခံဒုန့ၣ်လီၤနီၤ. ကဆီဝါခံဒုန့ၣ် အကဲဝဲဒၣ်အဒီမုၢ်ဖးနီၤ. ပှၤတဲဒၣ်လၢမၢ်အိၣ်ဒၣ်ပှၢ်ကံၢ်ကီၢ်သးဝဲန့ၣ် အိၣ်ဝဲဒၣ်ဒီးထံကမါတဖျၢၣ်နီၤ. အိၣ်ဝဲဒၣ်ဒီးကမါဖးဒိၣ်န့ၣ်တဖျၢၣ် အိၣ်ဒၣ်ဒီးထံကျိန့ၣ်တဘိနီၤ. ထံကျိတဘိန့ၣ် အဝဲအိၣ်ဘူးဝဲဒၣ်ဒီး ကမါတဖျၢၣ်န့ၣ်လီၤနီၤ. ဘၣ်ဃးဒီးလၢထံကမါတဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်ဒီးတကီဖီဂီၤ တကီဖီဝါဒီးတကီဖီဘီန့ၣ် အိၣ်ဝဲဒၣ်ကိးကလုာ်ကိးမံၤလီၤ. ဘၣ်ဃးလၢဖီန့ၣ်နီၤ, တကီဖီန့ၣ် ဒ်သိးထံကမါလၢန့ၣ် ခီၣ်လီၤယွၤန့ၣ် တခီၣ်လီၤယွၤန့ၣ် ကဲဝဲဒၣ်လၢထံကျိတဘိလီၤ တဲဝဲဒၣ်. ထံကျိတဘိလၢတမ့ၢ်လၢထံကျိဖးဒိၣ်ဖးထီယွၤ ဖးဒိၣ်တဖးဒိၣ်ညါခဲ တဲဒၣ်မ့ၢ်ခီတခီတတုၤဘၣ်. မ့ၢ်လၢကမါတဖျၢၣ်ဒီး အခီဒုခီတတုၤယဘၣ်, အယီၤဒ်သိးသိးလီၤ. ဒ်သိးအခီၣ်ယွၤန့ၣ် အယီၤဒ်သိးသိးဒီးကမါတဖျၢၣ်လီၤနီၤ. ဒ်သိးကမါတဖျၢၣ်န့ၣ် ကမါသူကမါဖိယလီၤနီၤ. တၢ်လၢကဆီဝါဒီမါ ဒီဖိဟဲဒီမါဝၤခံဒုန့ၣ် အိၣ်ဝဲဒၣ်အတၢ်လီၢ်တၢ်ကျဲန့ၣ် အိၣ်ဝဲဒၣ်ဒီးအကမါတဖျၢၣ်, ဘၣ်ဃးဒီးအကမါတဖျၢၣ်န့ၣ် တၢ်မ့ၢ်ကိၢ်ဘၣ်ဖုးအသးတဘျီလၢ်လၢ်န့ၣ် လဲၤလီၤအီၣ်လုၢ်ဝဲဒၣ်ထံလၢကမါပူၤန့ၣ် မးမးလီၤနီၤ. လဲၤပြိကၠီၣ်သး လဲၤပြိခုၣ်သးနီၤ. အကဲဝဲဒၣ်ကဆီဝါခံဒုန့ၣ်နီၤ. ကဆီဝါခံဒုန့ၣ် ပှၤအဲၣ်လိာ်သးကွံလိာ်သးဂ့ၤမး တဲဝဲဒၣ်. အဲၣ်လိာ်သးကွံလိာ်သးဂ့ၤမး, မ့ၢ်ဘၣ်ဃးလၢလဲၤလဲၤက့ၤက့ၤအီၣ်အီၣ်အီအီဒီး မ့မ့ၢ်ဒီးလၢကဆီဝါအပျဲၢ်အဘီၣ်န့ၣ် တဲအိၣ်ဒီဒူၣ်ဒီထၢ အိၣ်လါဆံလါခွံညါခဲနီၤ. တၢ်အီၣ်တၢ်အီဒီးတပူၤလၢ်လၢ်လၢ ကဆီဝါမ့ၢ်လဲၤဃုအီၣ်ဃုအီၣ်တမုာ်လၢၤဘၣ်, လဲၤတကဲလၢၤဘၣ်န့ၣ် လၢအပျဲၢ်န့ၣ် အပျဲၢ်ကဆီသူတကျါနီၤ ဟးက့ၤကၠီၣ်န့ၢ်ဝဲဒၣ်တကွံပျိယၢ်ပျိတၢ်သူတၢ်သၣ်န့ၣ် လၢအီၣ်တကဲအီၣ်တကီလၢၤဘၣ်နီၤ. တခီတဘျီန့ၣ်လၢ အပျဲၢ်ဖိပျဲၢ်လံၤကျါ မ့ၢ်တအိၣ်ဆူၣ်မ့ၢ်တအိၣ်ချ့ဘၣ်န့ၣ် တခီဘျီန့ၣ် တၢ်ကသ့ၣ်ကဆီသ့ၣ်အိၣ်န့ၣ် အတၢ်ဆူၣ်တၢ်ချ့တအိၣ်ဘၣ်ဘျီဘျီယဲနီၤ. မ့ၢ်တဆူၣ်မ့ၢ်တချ့ဘၣ်န့ၣ် ကဆီဝါခံဒုန့ၣ် မၢဝဲဒၣ်အပျဲၢ်လဲၤစူၣ်လီၤသးလၢထံကမါပူၤန့ၣ်နီၤ. မ့ၢ်လဲၤစူၣ်လီၤဘၣ်ဖုးသးဖဲကမါပူၤန့ၣ် ဘၣ်ဃးဒီးလၢအတၢ်ဆူးတၢ်ဆါတၢ်တဂ့ၤတၢ်ဝါကျါန့ၣ် ဟးထီၣ်ကွံာ်လၢအအိၣ်ပှဲၤဒီးတၢ်သူၣ်ဖှံသးညီလီၤတဲဝဲ. ပှၤဘၣ်ဃးလၢ ကဆီဝါအကမါပူၤန့ၣ် တဲဒၣ်ကမါတပူၤန့ၣ် ဖီတကီဖီန့ၣ်လၢအကျါန့ၣ် အိၣ်ဝဲဒၣ်တဖိးလၢအလီၤတိၢ်အလီၤဆီအလီၤတိၢ်အလီၤလးန့ၣ်နီၤ. ကဲဝဲဒၣ်ဖီတကီဖီတဖိးန့ၣ် မ့ၢ်ဒၣ်လၢဖီလၢအသူအပိၤလီၤနီၤ. ဒ်သိးဒီးအပျဲၢ်အဘီၣ်ဂ့ၤ, အဖိအမါမ့ၢ်ဂ့ၤ, အနီၢ်ကစၢ်မ့ၢ်ဂ့ၤ, မ့ၢ်ဟဲထီၣ်သးလၢအိၣ်တဆူၣ်အိၣ်တချ့ဘၣ်န့ၣ် မၤန့ၢ်သကိးဖီတဖိန့ၣ်, မ့ၢ်လၢလဲၤလီၤမ့ၢ်တတုၤဘၣ်, လဲၤလီၤမ့ၢ်တကဲလၢၤဘၣ်န့ၣ် လဲၤမၤန့ၢ်ဝဲဒၣ်သကိးဖီတဖိန့ၣ် လဲၤပာ်ထီၣ်အီၤလၢအခိၣ်ဘျီန့ၣ်, မ့ၢ်ဘၣ်ဃးလၢတၢ်ဆူးတၢ်ဆါတၢ်စူၢ်တၢ်ပျၢ်ဟးမတၤဂုၢ်သ့ၣ်ဒးဘီမ့ၢ်အ့ၣ်ဘၣ်န့ၣ်, ပာ်ထီၣ်ဝဲဒၣ်ဖဲအခိၣ်ထံန့ၣ်, တၢ်စူၢ်တၢ်ပျၢ်တၢ်ဆူးတၢ်ဆါတၢ်န့ၣ် ဟးထီၣ်ကွံာ်ခဲလၢာ်လီၤတဲဝဲ. ပှၤဒ်သိးလၢအကျါန့ၣ် အိၣ်ဝဲဒၣ်ယံာ်ထီၣ်ယံာ်ထီၣ်နီၤ ကဆီဝါခံဒုန့ၣ် တၢ်လၢအမိၢ်တဒုန့ၣ် ပှၤအိၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤဒီး ဝဲတဲဝဲဒၣ်ဖါန့ၣ်နီၤ, ပှၤယထီၣ်ပှၢ်တနၤ ယအိၣ်တနၤ ယဖးယံာ်ဖးထီလံ တန့ၢ်ဒံၣ်တန့ၢ်ဖိနီတဒုဘၣ်. ပှၤတၢ်လၢညါဖးဘၣ်ဒီး ဒ်သိးဒီး တၢ်ဖိတၢ်လံၤသ့ၣ်တဲတၢ် တဲတၢ်တသ့ယဲနီၤ, တဲသ့ဘၣ်လၢသ့ၣ်ညါတၢ် ဒုးကတဲတၢ်လၢပျၢၤန့ၣ် ကီဒုးကတဲအတဲသ့နီၤ. ဒီးဝၤတဲအီၤတသ့ၣ်ညါဘၣ်, တၢ်အံၤ တၢ်မုၣ်ပှၢ်ဧၢ, တၢ်ပမၤလၢတထီၣ်ပထီၣ်ပှၢ်နာ်က့ဒီး ပပီၢ်လိာ်သးဒီးဖးယံာ်နာ်က့ဒီး ပဖိဒိၣ်ဘၣ်ဘျီ, မၤတဘၣ်ယဲမး တၢ်ပဖိဒိၣ်ဒီးမ့ၢ်ဝဲဖိဒိၣ်ဘၣ်န့ၣ် နဆိကမိၣ်ဆိကမးယဲ, တၢ်ဒီးမ့ၢ်နဆိကမိၣ်ဆိကမးယဲလဲၣ်, အဝၤန့ၣ်တဲအီၤနီၤ. တၢ်အိၣ်ဘၣ်ဒီးတအိၣ်ဘၣ်ဝဲယၤ, မၤတဲအီၤမၤတဘၣ်ဘၣ်. ဘျီန့ၣ်အိၣ်ဝဲဒၣ်ဒီးတနံၤ, တနံၤဘၣ်တနံၤ, တနံၤဘၣ်တနံၤနီၤ, လၢအကျါန့ၣ်နီၤ ဒ်သိးဒီးအပျဲၢ်ကဆီမိၢ်သူလီၤအိၣ်တဒုယဲနီၤ. ကဆီမိၢ်သူဒုန့ၣ်လၢ တၢ်တနံၤန့ၣ်နီၤ အဝဲဟးက့ၤကၠီၤန့ၢ်ဝဲဒၣ်ကဆီဝါတၢ်အီၣ်န့ၣ်နီၤ, အဝဲလဲၤထံၣ်န့ၢ်ဝဲဒၣ်သ့ၣ်သၣ်ဝၣ်သၣ်လၢအဝံၣ်ဝံၣ်ဆၢဆၢန့ၣ်နီၤ, အဝဲဟးက့ၤကၠီၤန့ၢ်ဝဲဒၣ်ကဆီဝါတၢ်အီၣ်န့ၣ်နီၤ, ကဆီဝါလၢအဖါတဒုန့ၣ်တၢ်အီၣ်န့ၣ်နီၤ, ကဆီမိၢ်သူဒုန့ၣ်န့ၣ် ပှၤဟးကၠီၤန့ၢ်ကဆီဝါတၢ်အီၣ်ဘျီဒီး ကဆီဝါဒီးအီၣ်ဝဲန့ၣ်နီၤ, ကဆီဝါန့ၣ်ဒီး တတီၤသူၣ်ပာ်သးယဲဘၣ်နီၤ, လၢကကဲထီၣ်ဝဲဒၣ်တၢ်အဲၣ်တၢ်ကွံဒီးကဆီမိၢ်သူတဒုန့ၣ်နီၤ, ဒီးတဆိကမိၣ်ဆိကမးလၢကကဲထီၣ်ဝဲတၢ်အဲၣ်တၢ်ကွံယဲဘၣ်, ကဆီဝါဒီးဆိကမိၣ်ဝဲဒၣ် အမိၢ်လံဒီးတမၤဃုာ်မၤဂီၢ်ဒီး အမိၢ်လၢဃၣ်ဃၢၤလၢၤဘၣ်နီၤ. ပှၤပမ့ၢ်ဘၣ်တဲဒ်သိးလၢ အမိၢ်ကဆီဝါမုၣ်တဒုနီၤ, ကဆီဝါမုၣ်တဒုန့ၣ် ကွၢ်ဃီၤဝဲဒၣ်အဝၤအီၣ်န့ၣ်နီၤ, ယဝၤဒီး ဆီမိၢ်သူဟ့ၣ်အီၣ်အသးန့ၣ် မ့မ့ၢ်စ့ၢ်ကီးလၢ တမ့ၢ်အတၢ်အဲၣ်တၢ်ကွံဘၣ်ဒီး ကဘၣ်ဟ့ၣ်အီၣ်ဒီးယၤ, အဝဲဒုးဘၣ်ဒီးကမ့ၢ်အတၢ်အဲၣ်တၢ်ကွံ အတၢ်တဟ့ၣ်အီၣ်ယၤဒီး တဘျီညါခဲန့ၣ် အဝၤတၢ်ဆိကမိၣ်ဒီးတၢ်အီၣ်ဒီး အတၢ်အီၣ်ဘၣ်မးမးနီၤ, ကဆီဝါလၢဖါဒုန့ၣ် ပှၤတနီၣ်ဟ့ၣ်အီၣ်ဒီးအမါယဲဘၣ်, ဖဲတၢ်တဟ့ၣ်အီၣ်ဘၣ်အမါဘၣ်ဆၢကတီၢ်န့ၣ် အမါန့ၣ်သးပှ့ၤန့ၢ်ဝဲဒၣ်အီၤန့ၣ်နီၤ, တုၤမ့ၢ်လၢအမါသးပှ့ၤအီၣ်ဘျီဒီးတၢ် အဝဲက့ၤတဲဒီးအမါဒီးအမါတတဲဆၢလၢၤတၢ်ဘၣ်နီၤ. တၢ်အံၤကမၤယါလဲၣ်, ဝဲဆိကမိၣ်သးဒီး ယတၢ်ကမၣ်အိၣ်မနုၤလဲၣ်, ဝဲက့ၤတဲဝဲဒၣ်မိၢ်တဒုန့ၣ်နီၤ, ယတၢ်ကမၣ်အိၣ်ဒီးနၤမနုၤလဲၣ်, နတဲပျးအီၣ်ယၤမး, ဒီးယဘၣ်ယၤယတမၤလိမၤအၢဘၣ်နၤ, ဒီးယကဟးအဲၣ်ဘံဟးအဲၣ်ဘၢနၤဒီးတအိၣ်နီတဘျီမး, တဲဝဲဒၣ်အမိၢ်တဒုန့ၣ်နီၤ. အမိၢ်တဒုန့ၣ်တဲအီၤမ့ၢ် နအဲၣ်ဘံအဲၣ်ဘၢယၤအီၤန့ၣ် ယတတဲလၢနအဲၣ်ဘံအဲၣ်ဘၢယၤဘၣ်, တဲဝဲတၢ်မ့ၢ်တၢ်ယဆိကမိၣ်ကမၣ်နၤ, အခါဒီးယဆိကမိၣ်ကမၣ်နၤဒီး ယတဲယဆိကမိၣ်ကမၣ်နၤလီၤ တဲဝဲဒၣ်. ဒီးနဆိကမိၣ်ကမၣ်ယၤဒ်မနုၤလဲၣ် တဲဝဲဒၣ်. တနၤမ့ၢ်က့ၤဒီး ဒ်သိးအမိၢ်ဒုန့ၣ်တဲအီၤ မ့မ့ၢ်တခီတဘျီဒီး ယခွ့လိာ်နၤသ့, မ့မ့ၢ်လၢယမ့ၢ်ထံၣ်နၤကန့ၣ် န့ၣ်သၢဘျီဒီး ယခွ့လိာ်နၤတသ့ဘၣ်. မနုၤလဲၣ် တဲဝဲတၢ်ဂ့ၢ်တၢ်ကျိၤန့ၣ် ဝဲတတဲဘၣ်အဖါဒုယဲဘၣ်နီၤ. အဖါဃီဒုတတီၤသူၣ်ပာ်သးအံၤဘၣ်, တၢ်ဆိကမိၣ် အပျဲၢ်ဖိပျဲၢ်လံၤ ဟဲက့ၤဟ့ၣ်ဒုးအီၣ်ဒီး လၢဟဲက့ၤဟ့ၣ်ဒုးအီၣ်ဒီး တၢ်သူမုာ်တၢ်သးမုာ်ဒီး သးကအီၣ်ညါကန့ၣ် ပှၤဆိကမိၣ်ကန့ၣ်နီၤ. တဘျီန့ၣ်ဒီးလၢအလီၢ်ခံဒီးတဘျီဒီးနီၤ, လၢအလီၢ်ခံတဘျီဒီး ဟးက့ၤဟ့ၣ်လီၤတၢ်န့ၣ် ဟးက့ၤဟ့ၣ်လီၤမးလၢ ကဆီဝါမိၢ်ဒုန့ၣ် ထံၣ်ချုးကိးဘျီဒဲးဒီးက့ၤလီၤနၤ, တၢ်တဘၣ်ဘၣ်ဒီးဝဲလဲၤဒီးတၢ်တပူၤဘၣ်. တဘျီညါခဲန့ၣ် ကဆီဝါမိၢ်ဒုန့ၣ် ထံၣ်ချုးဒီးဃဲနီၤ, ကဆီသူမိၢ်ဒုတဂၤတဒုလီၢ်လီၢ်လၢ သးဟးကၠီၤန့ၢ်ဝဲဒၣ်န့ၣ်နီၤ. ပမ့ၢ်ဘၣ်တဲကဆီသူမိၢ်တဒုန့ၣ်နီၤ, ဒ်သိးဒီးအပာ်ကဲ ပာ်ကျိၣ်ပာ်ကဲဝဲဒၣ်အလိၣ်အပာ်ယဲမးနီၤ, တၢ်ဒ်သိးဒီး ကဆီဝါတဒုန့ၣ် အဝဲကဲဝဲဒၣ်ကၠီၤလိၣ်ကၠီၤပာ်ဒိၣ်ကတၢၢ်, ဘၣ်ဃးဝဲပှၢ်မးဝဲနၤပှၢ်န့ၣ် အဝဲကဲဒိၣ်ကတၢၢ်လီၤနီၤ. တုၤမ့ၢ်လၢအဝဲထံၣ်ဒီးတဘျီဘျီဒီး ပှဲၤထီၣ်ခံဘျီလံ, ပှဲၤထီၣ်ခံဘျီဘျီဒီးတၢ် အဝဲတတဲထီၣ်ဒီးအဝၤတဘၣ်နီၤ. တတဲထီၣ်ဒီးအဝၤတဘၣ်လီၤဒီး အဝၤဒ်တသ့ၣ်ညါနၢ်ပၢၢ်ဒံးဘၣ်နၤ, အမါဆိကမိၣ်ကမၣ်ယၤအံၤ မနုၤဂ့ၢ်မနုၤကျိၤလဲၣ်, အဝဲဃီဒီးတၢ်တီၤသူၣ်ပာ်သးန့ၣ် တချုးတီၤသူၣ်ပာ်သးဘၣ်ဒံးဧါ. ဝဲဆိကမိၣ်ဒီး ယပျဲၢ်ဟဲက့ၤဒုးအီၣ်ဒီးယအီၣ်ညါန့ၣ်, အဝဲတနီၤဟ့ၣ်ဒုးအီၣ်မၤဘၣ်ကိးဘျီဘျီယလီၤနၤ sorry နီၤ, အဝဲတနီၤဟ့ၣ်ဒုးအီၣ်မၤကိးဘၣ်နီတဘျီယဘၣ်နၤ. အမါန့ၣ်လၢတၢ်သူၣ်တမုာ်တၢ်သးတမုာ်ဘၣ်ဖီခိၣ်န့ၣ်, ပှၤတဘျီ, တဘျီဝံၤခံဘျီ, ခံဘျီဝံၤသၢဘျီနၤ. သၢဘျီပှဲၤထီၣ်လီၤဒီး အမါန့ၣ်ထံၣ်ချုးကိးဘျီဒဲးလီၤ. မၤတုၤလၢအမါထံၣ်ချုးဘျီဒီး, တဲဝဲဒၣ်မ့ၢ်ဘၣ်, ပှၤဖုပှၢ်ဧၢ, ဘၣ်ဒီးနၤန့ၣ်ယၤဒီး ကလီၤဖးကျဲဖဲအံၤလီၤ. ပှၤအဝၤန့ၣ်မဲာ်ထံလီၤလီၤနၤ တဲဝဲပှၤမုၣ်ပှၢ်ဧၢ, တၢ်ပိၢ်တၢ်တဲလၢ ဟဲထီၣ်လၢနကိာ်ပူၤကျါ မ့ၢ်လဲၤဃုဆိကမိၣ်လဲၤဃုန့ၢ်ဖဲလဲၣ်, မ့ၢ်ဟဲသးဂ့ၢ်ကျိၤဒ်လဲၣ် သးတယာ်ဘၣ်ဘၣ်လဲၣ်, နတဲဘၣ်သးမ့ၢ်ကၠီ မ့ၢ်မိၢ်နီၢ်မး တဲပကဲထီၣ်ပဒီမါဝၤ ပအဲၣ်လိာ်သးကွံလိာ်သး တဘၢဘၢဒီးအနံၣ်ဘၣ်အနံၣ် အလါဘၣ်အလါ ဖဲပဝဲဒၣ် ဖဲပှၢ်ဖးဒိၣ်တဘ့ၣ်ပူၤဒီး ပှၤကညီလၢကဟဲ ခဲသူကဟဲခဲဂီၤပှၤဒီး ဘၣ်အိၣ်နီတဂၤလဲၣ်. အမါတဲအီၤ တဟဲခဲသူတဟဲခဲဂီၤဒီး အိၣ်န့ၣ်တအိၣ်ဘၣ်. တၢ်မ့ၢ်သးလၢသးကစၢ်တၢ်ဃုထၢလီၤမး, ဒ်သိးဒီးသးကွၢ်ဒီးလီၤတိၢ်လီၤဆီဘၣ်သး, တဲဝဲဒၣ်တနၢ်မ့ၢ်က့ဒီးသးဝဲဒၣ်အံၤ, သးမ့ၢ်တအိၣ်ဘၣ်ဒီးဒူလီၤခိၣ်ဒီး သးမ့ၢ်တအိၣ်ဘၣ်ဒီးအဂ့ၤနီၣ်မ့ၢ်သးအိၣ်ဒံးမး, တဲဝဲဒၣ်, သးမ့ၢ်အိၣ်ဘၣ်သ့ၣ်သ့ၣ်ဒီး ကဆါဘၣ်နမဲာ် မ့ၢ်တဆါဘၣ်နမဲာ်နနါဘၣ်တနၢ်မ့ၢ်က့န့ၣ်, လၢပှၤအါဂၤကျါလၢနပျဲၢ်အကျါမဲာ်ညါန့ၣ် ဘၣ်ဒီးကဆါဘၣ်မဲာ်, လၢတၢ်ကနိးကဘျးဘၣ်န့ၣ် အိၣ်တဂၤဂၤ တဲဝဲဒၣ်ပှၤနပျဲၢ်နဘီၣ် အါဒုးအါဂၤန့ၣ် အိၣ်ဒီးတၢ်ကသူၣ်လီၤကီကသူၣ်လီၤသးကွံနၤန့ၣ် အိၣ်အဖုးတဒုဒု, ဒ်သိးလၢတၢ်သးတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် တဲဝဲဒၣ်လၢသးဝဲတဂၤအဂီၢ်န့ၣ် ဘၣ်ဒီး သးဝဲဒၣ်ဒုး သးကပီဒီးနၤဒုးကတုၤဖဲအံၤလီၤ. တဲဝဲဒၣ် သးတပီဒီးနၤလီၤယဲဒုး, သးကသံဒၣ်တၢ်ဖဲအံၤလီၤ. သးဝဲဒၣ်ဒုး တဂၤကတဲနၤယိယိလီၤ သးတပီဒီးနၤလၢၤဘၣ်. နအိၣ်လၢခံန့ၣ် တဲဝဲဘၣ်ဃးလၢ နတၢ်မ့ၢ်လိၣ်ဘၣ်တၢ်မ့ၢ်လီၢ်ကီတဘူၣ်လၢ်လၢ်န့ၣ် ဖဲနကမၤဘၣ်သးန့ၣ်မၤခီ, တဲဝဲဒၣ်မ့ၢ်တၢ်တုၤလၢသးက့ၤမ့ၢ်တလၢသးခိၣ်မ့ၢ်လီၤဘၢလီၤန့ၣ်, ဖဲနမိၣ်သးတၢ်လိၣ်မိၣ်သးတၢ်အီၣ်န့ၣ် အီၣ်သ့သ့, ပှၤမ့ၢ်ဟ့ၣ်လီၤနၤတၢ်အီၣ်တဘျီလၢ်လၢ်န့ၣ်, ဖဲယဂီၢ်န့ၣ် တလိၣ်ဘၣ်နီၣ်ဘၣ်ယၤလၢနီတဘျီလၢၤတဂ့ၤဖဲ တဲဝဲ, ဖဲယအိၣ်မူဒံးခါအံၤ တဲဝဲ တၢ်အီၣ်တၢ်အီတဘျီလၢ်လၢ်လၢ နပျဲၢ်မုၣ်ဟ့ၣ်အီၣ်နၤန့ၣ်, နကနီၣ်ဘၣ်ကွၢ်ဒီးယၤန့ၣ် တအိၣ်နီတခဲနီတခီၣ်ဘၣ်, ဒ်သိးဒီးနအဲၣ်ဘံးအဲၣ်ဘၢယၤလီၤ. တဲဝဲယတၢ်ဆိကမိၣ်န့ၣ် တဒံးဘၣ်ဂၤဘၣ်, ယတၢ်ဆိကမိၣ်န့ၣ် တဘျီန့ၣ်, တဘျီမးသ့ၣ်တကးဘၣ် သၢဘျီပှဲၤဘျီဒီး သးခွ့လိာ်နၤတသ့လၢၤဘၣ်. သးဝဲဒၣ်ဒီးသးတဲနၤယိယိလီၤ သးခွ့လိာ်နၤတသ့လၢၤဘၣ်. တဘျီန့ၣ် တုၤဖဲန့ၣ်ဘျီန့ၣ် အဝဲတဲဝဲဒၣ်အဝၤကဆီဝါဒ်န့ၣ်ဘျီန့ၣ် ခရးလၢတတဲလၢၤတၢ်လၢၤဘၣ် တပိၢ်လၢၤတၢ်လၢၤဘၣ် တအီၣ်လၢၤဘၣ် တအီလၢၤဘၣ်နီၤ. အဝဲဆၢထၢၣ်အိၣ်ဝဲဒၣ်ဖဲတၢ်ကိၢ်လီၤနီၤ ဂၢၢ်တပၢၢ်, မ့ၢ်ဘၣ်ဃးဒီးလၢအဝၤကဆီဝါဖါတံၢ်န့ၣ် ပှၤဆိကမိၣ်ဆိကမးလီၤတၢ်တဘၣ်တဖိလၢၤဘၣ်, တၢ်အံၤမ့ၢ်ကဲဃဲနီၤ, ဒ်သိးဒီးယအဲၣ်ဘၢမၤယမါနီၤ, တၢ်ယပျဲၢ်မုၣ်လၢအဟ့ၣ်အီၣ်ယတၢ်တဂၤနီၤ, ဒ်သိးဒီးအပျဲၢ်မုၣ်ဂၤန့ၣ် ပမ့ၢ်ဘၣ်တဲယၤလဲၣ်နီၤ ဒီးအပျဲၢ်မုၣ်ကဆီမိၢ်တဒုန့ၣ်နီၤ, ပှၤကညီဘၣ်ဒီးကဆီန့ၣ်ကယၤတချဲဒဲဒီအိၣ်ဒ်သိးဒီးပှၤကညီယဲလီၤနီၤ, ဒ်သိးဒီးမ့မ့ၢ်တၢ်မံၤဒ်သိးပှၤပယီၤကိးဝဲဆဲးချဲမုၣ်န့ၣ်နီၤ တချဲဒဲဒီတၢ်မံၤပူၤပူၤ တၢ်ယကက့ၤကၠီန့ၢ်ယသရၣ်, တၢ်ဟးကကၠီန့ၢ်အသရၣ်မ့ၢ်ဝံၤဘျီဒီး အသ့ၣ်ခိၣ်မ့ၢ်ဝံၤလီၤဒီး ဖုလဲၤဖုသူအဲၣ်ဂုာ်အဲၣ်ဂၤဒီး အသ့ၣ်ခိၣ်နီၤ ဒ်သိးလၢ အသ့ၣ်ခိၣ်မါလီၤဒီးကွၢ်ဝဲဒၣ်န့ၣ် တၢ်ဒ်သိးဒီးအဝဲတစဲးဝဲဒၣ်ပှၤပှၤကါန့ၣ်ဘၣ်မးနီၤ, ဒ်သိးဒီးအသ့ၣ်ခိၣ်မါဃီဒီး အဲၣ်ဒိးဝဲဒၣ်လၢ အပျဲၢ်ဖိပျဲၢ်လံၤန့ၣ် အဲၣ်ဒိးလၢတၢ်ယူးယီၣ်ပာ်ကဲအီၤ မ့မ့ၢ် မ့ၢ်အဲၣ်ဂုာ်အဲၣ်ဂၤနာ်က့ဒီး အဲၣ်ဂုာ်အဲၣ်ဂၤမ့ၢ်လီၤတိၢ်လီၤဆီမး, အဲၣ်ဂုာ်အဲၣ်ဂၤလၢတၢ်နၢမူနၢဆၢဒီးတၢ်ဟ့ၣ်အီၣ်ဟ့ၣ်အီၤယၤန့ၣ် အဝဲတစဲးဘၣ် ဒ်သိးဒီးကဆီဝါမိၢ်ဒုန့ၣ်နီၤ. ဒ်သိးဒီးကဆီဝါမိၢ်တဒုန့ၣ် တဲဝဲဒၣ်တအီၣ်လၢၤဘၣ် တအီလၢၤဘၣ် တပိၢ်လၢၤဘၣ် တတဲလၢၤဘၣ် အိၣ်ဖဲတၢ်ကိၢ်လီၤန့ၣ် မံအမံ တမံမံ အိၣ်ဆၢထၢၣ်တ့ၢ်လၢန့ၣ်နီၤ. အိၣ်ဝဲဒၣ်ပှဲၤနံၤပှဲၤသီလဲၣ်နီၤ, ပှဲၤထီၣ်ဝဲဒၣ်တနွံနီၤ, ပှဲၤထီၣ်ဝဲဒၣ်တနွံဘျီဒီး ကဆီဝါမိၢ်ဒုန့ၣ် ရ့ကွံာ်ဝဲဒၣ်န့ၣ်နီၤ, ရ့ကွံာ်လီၤဒီးသံဝဲဒၣ်န့ၣ် တချုးလၢရ့ကွံာ်ဘၣ်န့ၣ် ဆူတီဝဲဒၣ်က့ၤနီၤ, ဘၣ်ဃးလၢတၢ်တဃၣ်ညါခဲအံၤ ယဆိဃာ်ယပဝးတဂ့ၤဘၣ်, ယကဘၣ်ကဲထီၣ်လၢကသ့ၣ်ကဆီဒီးတထံၣ်ဘၣ် တမူတကိးလၢက့ၤဝါဘၣ်, ယဘၣ်အိၣ်လၢပှၢ်မုၢ်သီထိပူၤန့ၣ် ယမ့ၢ်သံန့ၣ် ယကကဲထီၣ်ဒၣ်ဝဲလၢပှၤကူပှၤကညီ, က ကဲဘၣ်ဒၣ်ဝဲလၢကၠီလိၣ် ကဲဘၣ်ဘၣ်ဒၣ်ဝဲလၢကၠီပၤ, အဝဲထိၣ်ကဖၣ်သ့ၣ်ကမီၤနီၢ်ကၠၢ်န့ၣ်ဘျီဒုး, တုၤမ့ၢ်လၢအဝဲသံတစုန့ၣ်လီၤ. တုၤမ့ၢ်လၢအဝဲသံတစုလီၤဒုးတၢ်, ဒ်သိးဒီး ကဆီဝါအဖါဒုန့ၣ်နီၤ, ပှၤဆိကမိၣ်ဆိကမးတၢ်ဒုးမၤတသ့မၤတဘၣ်လၢၤဘၣ်နီၤ. တဘျီညါခဲန့ၣ် အဝဲလဲၤဟံးန့ၢ်အဖီလၢ အိၣ်ဒီးကၠိ အိၣ်ဒီးကမီၤ အိၣ်ဒီးထုး အိၣ်ဒီးကၠီဖီလၢ အဖီလၢပှၤဆူးပှၤဆါပှၤသၢ, အဘၣ်ဆူးဘၣ်ဆါပှၤလၢဂုၢ်အ့ၣ်သးဘီအ့ၣ်ကျါန့ၣ်, တဘျီလၢ်လၢ်န့ၣ် အဝဲလဲၤပာ်လီၤဒၣ်ဖဲအခိၣ်န့ၣ်နီၤ, အခိၣ်ထံးန့ၣ်, အဝဲတၢ်စူၢ်တၢ်ပျၢ်ကျါန့ၣ် ဟဲထီၣ်က့ၤလီၤနီၤ, အဝဲကွၢ်အိၣ်တဆူၣ်အိၣ်တချ့ဘၣ်နၤ တၢ်ဘျးက့ၤလီၤနီၤ. ဖဲအမါသံဆၢကတီၢ်န့ၣ် အဝဲလဲၤမၤန့ၢ်အဖီဒီးကၠိဒီးကမီၤတဖိန့ၣ်နီၤ. အဝဲန့ၣ်အမါန့ၣ် တကသးထီၣ် တကသဲထီၣ်ဘၣ်တုၤလၢအမါန့ၣ်, တဘျီညါခဲန့ၣ် တုၤမ့ၢ်လဲၤပာ်လီၤဖီတဖိန့ၣ် အမါန့ၣ်လီၤဘှံးလီၤနီၤ. လီၤဘှံးဒ်သိးဒီး မ့ၣ်အူလၢကဲထီၣ်ဟိဟိဟိဘျီ ဖီတဖိဒီး ပှၤကညီတဂၤဘျီ အဝဲလီၤဘှံးဃုာ်ဝဲဒၣ်ဒီးဖီတဖိန့ၣ်နီၤ. ပှၤလီၤဘှံးဃုာ်ဒီးဖီတဖိလီၤဒုး, ပှၤဒ်သိးဒီးကဆီဝါဖါတံၢ်န့ၣ်န့ၣ်, ကၠီၣ်ထံမၤသးယဲလီၤနီၤ, ပှၤယမါတဂၤအံၤ ဝဲန့ၣ် ပှၤကညီလၢအသူၣ်အၢ ပှၤကညီလၢအသးအၢ ပှၤကညီလၢဆိကမိၣ်တၢ်တုၤဆိကမိၣ်တၢ်တုၤဘၣ်ဒီး, မ့ၢ်တၢ်လၢယမါလီၤ, တနာ်မ့ၢ်က့ၤဒီးတလိၣ်ယဘၣ်, သံဒၣ်ဝဲ, သးဝဲဒၣ်ဒီးသးကအိၣ်ဒံးနီၤ, သးကဲလၢလိၣ် သးကဲလၢပၤဒီး, သးမ့ၢ်တအိၣ်ဘၣ်ဒီး မ့ၢ်တၢ်လၢ ပှၤတဘ့ၣ်ဒီး သးဖိသးလံၤတကျးဒီးကလီၤပြံမုၢ်ပြံပြါလီၤ. ပှၤဒ်သိးဒီး ကဆီဝါန့ၣ်နီၤ, ကဆီဝါန့ၣ် တၢ်ဝဲကဲထီၣ်စီၤပၤန့ၣ်နီၤ, ပှၤတဘျီညါခဲန့ၣ် တၢ်မ့ၢ်ဘၣ်ဃးဒီးလၢအပျဲၢ်အဘီၣ်န့ၣ် ဟဲက့ၤတဲဝဲအီၤန့ၣ်, မ့ၢ်ကစၢ်စီၤပၤဧၢ, တၢ်တဲဝဲန့ၣ်နီၤ, ဘၣ်ဃးလၢ ကဆီ ဖဲလဲၣ်ကဆီန့ၣ် ဟဲက့ၤရိဖှိၣ်အီၤန့ၣ်နီၤ, ဟဲက့ၤကၠီၣ်န့ၢ်ဝဲဒၣ်တၢ်အီၣ်တၢ်အီန့ၣ် ဘၣ်ဃးတၢ်အီၣ်လၢဝံၣ်တၢ်အီၣ်လၢဆဲးသ့ၣ်သူဝၣ်သၣ်ခဲလၢာ်ခဲကိးမံၤလီၤနီၤ. ဘျီညါခဲန့ၣ် ဟဲက့ၤတီန့ၢ်ဝဲဒၣ်ဘျီဒုးတၢ် အသရၣ်န့ၣ်တအီၣ်ဘၣ်, စီၤပၤန့ၣ်တအီၣ်ဘၣ်. ပှၤတုၤမ့ၢ်လၢကစီၤပၤတအီၣ်လီၤဒီး, ယကစၢ်စီၤပၤဒီးအသူၣ်ဘၣ်ဒိသးဘၣ်ဒိယၤလဲၣ်, တၢ်ဂ့ၢ်တၢ်ကျိၤဒ်သိးယကသ့ၣ်ညါန့ၣ် ကစးယၤဒ်, ဒ်သိးဒီးအပျဲၢ်ခီၣ်ထံးန့ၣ် အိၣ်တနီၤနီၤအံၤ မၤဒီးနီၤ ပျဲၢ်ခီၣ်ထံးန့ၣ် စးယၤဝဲဒၣ်နီၤ. ဘၣ်ဃးလၢဟဲက့ၤကၠီန့ၢ်နတၢ်သူနတၢ်သၣ်အံၤ, နတအီၣ်နတအီဘၣ် နဘၣ်ယဲမတၤဒုလဲၣ်. တဲပျးဝဲဒၣ်အပျဲၢ်န့ၣ်နီၤ, ဘၣ်ဃးလၢယၤန့ၣ် ယတၢ်ဘူၣ်တဂ့ၤ ယတၢ်ဝံတဂ့ၤဘၣ်, တဲဒၣ်လၢယပျဲၢ်လၢအကျါတဂၤဒီး ဟဲက့ၤဟ့ၣ်ဒုးအီၣ် ဟဲက့ၤဟ့ၣ်ဒုးအီယၤဒီး, ဟဲက့ၤဟ့ၣ်ဒုးအီၣ်ဟ့ၣ်ဒုးအီယၤဒီး ဟဲက့ၤဟ့ၣ်ဒုးအီလၢတၢ်သူၣ်မုာ်တၢ်သးမုာ် တဲဝဲလၢယၤဒီး, တၢ်သးတကြၢးထီၣ် လၢယၤတဂၤဒီး ယတဟ့ၣ်အီၣ်ယမါတဘၣ်နီၤ, အတၢ်ခံဘျီတၢ်သၢဘျီဘျီဒီး, တၢ်ခံဘျီတၢ်သၢဘျီဘျီ ယမါန့ၣ် ကွၢ်ဟုၣ်ယၤဒီး ယတသ့ၣ်ညါယ့ၢ်ဘၣ်, တဲဝဲဒၣ် ပှၤဆ့ကမၣ်ဝဲယၤဒီး ယပျဲၢ်မုၣ်တဂၤန့ၣ် တဲဝဲဒၣ်, ယပျဲၢ်မုၣ်တဂၤခီဒီး တၢ်ပှၤကညီ တၢ်တၢ်လၢ အဆၢမလဲၤကၠူမလဲၤကဲန့ၣ် တဲဝဲဒၣ် ဟ့ၣ်လီၤယတၢ်အီၣ်တၢ်အီဘျီဒီး တၢ်နၢမူဖီၣ်ဟုဒီးယၤဒီး, ယမါခီဒီး အဝဲတအဲၣ်တၢ်နၢမူတၢ်ဖီၣ်ဟုယၤန့ၣ်ဘၣ်, ယမါန့ၣ်အဲၣ်ဝဲဒၣ်လၢ တၢ်ယိယိတီတီ တၢ်ဘျ့ဘျ့စိၤစိၤလီၤမး. မ့မ့ၢ်လၢတၢ်အဲၣ်တၢ်ကွံ မ့မ့ၢ်လၢဖိလၢမါလၢဖိလၢဝၤန့ၣ် အဝဲအဲၣ်ဝဲဒီးကန့ၣ်, အဝဲန့ၣ် တမ့ၢ်ဖိတမ့ၢ်မါဘၣ်ဒီး ဟးအဲၣ်ဂၢ်ကရီတၢ်ကန့ၣ်န့ၣ်, ယမါန့ၣ် အဝဲတကဲဘၣ်, တဲဝဲဒၣ် အဝဲထံၣ်ဝဲဒၣ်သၢဘျီလီၤဒီး ယမါန့ၣ် အဝဲကိးသံလိာ်သးလၢအဆၣ်အီၣ်ဆၣ်အီလီၤ တဲဝဲဒၣ်. တုၤမ့ၢ်လၢကိးသံလိာ်သးလၢအဆၣ်အီၣ်ဆၣ်အီဘျီဒီး ဖီလၢယအကိးအထါတဖိန့ၣ်, ယဆိကမိၣ်လၢယကလဲၤပာ်လၢအလိၤလၢအခိၣ်သၣ်ဃံန့ၣ် အဝဲကဟဲမူထီၣ်ဒံးဧါ. တုၤမ့ၢ်လၢယလဲၤပာ်ထီၣ်လီၤဒ်သိးလၢ ယလဲၤဒိၣ်ဝဲထီၣ်တမ့ၣ်အူန့ၣ် တဲဝဲ, ယလဲၤပာ်ထီၣ်ဘျီဒီး ဒ်သိးတမ့ၣ်အူလၢဟဲကဲထီၣ်န့ၣ် တဲဝဲ, ဒ်သိးတမ့ၣ်အူလၢဟဲကဲထီၣ်ဘျီဒီး ယမါန့ၣ် ဝဲအူထီၣ်အူထီၣ်အူထီၣ်လီၤ ဘှ့ၣ်ဝဲဃုာ်ဒီးဖီတဖိန့ၣ် တဲဝဲဒၣ်. တမ့ၢ်ဘၣ်, အပျဲၢ်အဘီၣ်သ့ၣ်အါဒုအါဂၤနီၤ တဲဝဲဒၣ်. တမ့ၢ်ဘၣ် ကစၢ်စီၤပၤဧၢ တဲဝဲဒၣ်, တၢ်လၢနမါသံန့ၣ် နဘၣ်လဲၤမၤဘူၣ်လဲၤမၤဘါန့ၣ်အီၤ အအံၤန့ၣ်, ဘၣ်ဃးဒီးန့ၣ် နလဲၤမၤဘူၣ်လဲၤမၤဘါန့ၣ် နဝဲခီဒီးနကဲလၢစီၤလိၣ်စီၤပၤက့ တဲဝဲဒၣ်. နမ့ၢ်မၤဘူၣ်မၤဘါဘၣ်ဖုးလၢ ကစၢ်ကျီလၢကစၢ်ယွၤကစၢ်မ့ၢ်မတၤဒီး, ဘၣ်ဘၣ်နဆူတီလၢခဲကီၢ်တဃၣ်န့ၣ် နကထံၣ်ဘၣ်ဒုးအီၤ နကပီဘၣ်အီၤ, နမ့ၢ်တပီဘၣ်အီၤဘၣ်နာ်က့န့ၣ် နကထံၣ်ဘၣ်ဒီးအီၤဒံး. အၢဒီးပျဲၢ်နီၤ နဟ့ၣ်ကူၣ်ဟ့ၣ်ဖးယၤ ဒီးနဟ့ၣ်ဂံၢ်ဟ့ၣ်ဘါယၤဒီး ဂ့ၤနီၢ်မးကန့ၣ်န့ၣ် တဲဝဲဒၣ်လၢဂီၤကီၢ်တနံၤန့ၣ်, တၢ်အီၣ်တၢ်အီလၢအဝံၣ်ဘှံးဆၢဆၢန့ၣ် လဲၤဃုဖးန့ၢ်သး, လၢဂီၤန့ၣ် သးကလဲၤမၤဘူၣ်ဝဲလၢ ကစၢ်ကျီထံး. တဘျီညါခဲန့ၣ် မ့ၢ်ဘၣ်ဃးဒီးလၢသ့ၣ်သူဝၣ်သၣ်လၢအဝံၣ်ဝံၣ်ဆၢဆၢန့ၣ်နီၤ တၢ်သူတၢ်သၣ်ကိးကလုာ်ကိးမံၤဒဲးနီၤ, အပျဲၢ်ဒုးဒၣ် အပျဲၢ်ဒုးဘၣ်ဃးပှၢ်နီတဘ့ၣ်ညါခဲဒီး အိၣ်ဝဲလၢ 700 800 ညါခဲကဲဒုးနီၤ ဘၣ်ဃးလၢပှၤတဲတၢ်ပှၢ်မးအိၣ်ဒၣ်န့ၣ် တအံၣ်ပှၢ်ဒီး ဘျီညါမးအိၣ်ဒံးဧါဒုးတသ့ၣ်ညါလၢၤဘၣ်နီၤ နၢ်ဟူလၢပှၤတဲဒုးလၢညါခါဒုးအိၣ်ဒံးနီၤ ပှၢ်ဖးဒိၣ်တဘ့ၣ်န့ၣ် တဘျီညါခါန့ၣ် ဘၣ်ဃးလၢ ကဆီဝါန့ၣ်နီၤ တုၤမ့ၢ်လၢအဝဲတၢ်လုၢ်လီၤဘျီဒီး အပျဲၢ်အဘီၣ်သ့ၣ်လဲၤမၤဝဲတၢ်သူတၢ်သၣ်န့ၣ် အမျိုးဒီးအမျိုးနီၤ ဘၣ်ဃးဒီးလၢကစၢ်မ့ၢ်ဂီၤန့ၣ် တအီၣ်ဝဲဒၣ် တၢ်သူတၢ်သၣ်ဘၣ်နီၤ အီၣ်ဝဲလၢတၢ်သူတၢ်သၣ်ယါန့ၣ်လီၤနီၤ. တဘျီန့ၣ်တၢ် အပျဲၢ်ဟဲက့ၤကၠီတုၤလီၤ အဝဲကဆီဝါန့ၣ် တီထီၣ်ဝဲဒၣ်လၢခိၣ်သၣ်ဃံန့ၣ်နီၤ. တီထီၣ်လၢခိၣ်သၣ်ဃံလီၤဒီး လဲၤမၤဘူၣ်ဝဲဒၣ်ကစၢ်မ့ၢ်န့ၣ်နီၤ. လဲၤမၤဘူၣ်လီၤဝဲကစၢ်မ့ၢ်န့ၣ် ဘျီညါခဲန့ၣ် တုၤလၢကစၢ်မ့ၢ်လီၤဒီး ကစၢ်မ့ၢ်တဲအီၤ ဘၣ်မနုၤလဲၣ်ကဆီဝါ, နဟဲမးဒီးမဲာ်ထံ နဟဲမးဒီးမဲာ်ကၠီဒီး တၢ်အီၣ်တၢ်အီဒီးပာ်ထွဲမးနခံဒီး နတီၢ်လီၤသး နဟဲမၤဘူၣ်ယၤမ့ၢ်ဧါ. နဟဲမၤဘူၣ်ယၤဒီး နဟဲမးလၢမဲာ်ထံမဲာ်ကၠီဒီး မ့ၢ်နတၢ်ကီတၢ်ခဲအိၣ်ဒီးနၤမနုၤလဲၣ်, နတဲပၠးဝဲယၤထံၣ်. တဘျီညါခဲန့ၣ် ဝဲဘါလီၤဝဲဒၣ် ဝဲဘါလီၤဝဲဒၣ်ကစၢ်မ့ၢ်ဝံၤဘျီဒီး ဝဲတဲဝဲဒၣ် ကစၢ်မ့ၢ်ဧၢ, သးတၢ်ကီတၢ်ခဲအိၣ်ဒီးသးန့ၣ်မနုၤလဲၣ် တဲဝဲဒၣ်. ဘၣ်ဃးဒီးလၢသးမါတဂၤန့ၣ် အတၢ်သံဒၣ်ဝဲသးလံ တဲဝဲဒၣ်ဒီး လၢသးဟဲမၤဘူၣ်က့ၤနၤအံၤ နကရဲၣ်န့ၢ်သးထံလၢခဲကီၢ်တဃၣ်ဒီး မ့ၢ်ကတၢၢ်ထီၣ်ဘၣ်လၢထံခံဒီး သးကတၢၢ်ထီၣ်လၢထံခံ, မ့ၢ်ကတၢၢ်ထီၣ်ဘၣ်ဖုးလၢထံထၣ်ဒီး သးကတၢၢ်ဘၣ်လၢထံထၣ်က့ၤ တဲဝဲဒၣ်. ဆူမဲာ်ညါဒီး သးဆၢမုၢ်လၢ်လၢနကရဲၣ်န့ၢ်သးထံသးနိ, သးကဟဲမၤဘူၣ်ဟဲမၤဘါန့ၢ်အီၤဒီး အဝဲဒီးမ့ၢ်သံမ့ၢ်ကတၢၢ်ထီၣ်ဘၣ်ဖုးလၢ ပှၤကူပှၤကညီဒီး ကကတၢၢ်ထီၣ်ဘၣ်ဒၣ်လၢပှၤမိၢ်ဘၣ်ပၢ်က့ၤအီၤ ကၢလၢစီၤပၤဖိမုၣ်စီၤပၤဖိခွါ တဲဝဲဒၣ်. ဒီးသးဝဲဒၣ်န့ၣ် သးမ့ၢ်ကတၢၢ်နၤမက့န့ၣ် တလိၣ်ဒီးသးကတၢၢ်လၢပှၤစီၤပၤဖိမုၣ်စီၤပၤဖိခွါဘၣ် တဲဝဲဒၣ်. ကတၢၢ်ဒၣ်ဝဲလၢဖိၣ်ဃဲ တဲဝဲဒၣ် သးဝဲဒၣ်န့ၣ် ဝဲထံးထၣ်လီၤဝဲဒၣ်သးကန့ၣ်လီၤဒီး ဒ်သိးဒီးကစၢ်မ့ၢ်ဂီၤဒုးရဲၣ်လီၤန့ၢ်ဝဲဒၣ်ထံန့ၣ်နီၤ, ရဲၣ်လီၤန့ၢ်အထံလီၤဒီးတၢ် ပှၤလဲၤမၤဘူၣ်မၤဘါဒီးတၢ်အီၣ်တၢ်အီလီၤဒီး ရဲၣ်လီၤန့ၢ်ဝဲဒၣ်ထံဘါန့ၢ်အီၤတၢ်ဝံၤ ဘျီလၢဝဲဟးက့ၤဝဲဒၣ်န့ၣ် ကဆီဝါန့ၣ်နီၤ. ကဆီဝါန့ၣ် ဟဲက့ၤလီၤဒီးတၢ် တနွံတဘျီ တလါတဘျီန့ၣ် ဝဲနီၣ်ဘၣ်ဒီးအမါန့ၣ်နီၤ. ဘၣ်ဃးဖဲအမါသံလီၢ်တလိၣ်န့ၣ်နီၤ, ဖဲအပျဲၢ်အဘီၣ်တဒုလၢ်လၢ်န့ၣ် လၢကလဲၤမၤဂိၤကလဲၤမၤဂီၤန့ၣ် အဝဲတအဲၣ်ဘၣ်နီၤ. ဘၣ်ဃးလၢ အမါသံလီၢ်တလိၣ်န့ၣ် အဝဲလဲၤမၤန့ၢ်ဝဲဒၣ်သ့ၣ်ဖူဝၣ်ကျိၤန့ၣ် ဟဲက့ၤတီၢ်တရံးဝဲဝးကရံၣ်ဒ်နီၤ, လဲၤကၢန့ၢ်ဝဲဒၣ်လၢဖိလံၤဖိန့ၣ်. ဘၣ်ဃးဖဲအမါသွၣ်ခိၣ်လီၢ်တလိၣ်န့ၣ် မၤဝဲလီၢ်က့ၤက့ၤပျီပျီဆံးဆံးလီၤနီၤ. ပမ့ၢ်ဘၣ်တဲဒီးလၢ အမါဒီးတခီန့ၣ် ဖဲအသံယၢ်လၢ်န့ၣ်နီၤ, ဒ်သိးဒီးအဝဲထံးထၣ်အဝါန့ၣ် လဲၤရဲၣ်န့ၢ်အထံရဲၣ်န့ၢ်အနိက့ၤ အဝဲကဲထီၣ်လၢ စီၤပၤဖိမုၣ်ယဲလီၤနီၤ. စီၤပၤဖိမုၣ်ဒီးန့ၣ် တဲဝဲဒၣ်လၢနီၢ်ဆံးဆံးလီၤနီၤ, အိၣ်ဖျဲၣ်လီၤန့ၣ် ပှၤဘၣ်ဃးလၢကသ့ၣ်ကဆီန့ၣ် အပၢ်န့ၣ် တၢ်ကစီၤပၤနီၤ, အပၢ်ပျဲၢ်ပၢ်ဘီၣ် အပၢ်ကသ့ၣ်ပၢ်ကဆီန့ၣ် မ့ၢ်ထံၣ်ဒၣ်ဝဲဒၣ်န့ၣ် တဒုလၢ်မလၢ်ဘၣ်န့ၣ် ကွၢ်ဝဲတမုာ်နီတဒုဘၣ်နီၤ. အဝဲသးက့ၣ်ဝဲဒၣ်ကဆီန့ၣ် တပှၢ်ပှၢ်နီၤ. တဘျီန့ၣ် တနံၤဘၣ်တနံၤ တသီဘၣ်တသီန့ၣ် အဝဲဆၢကတီၢ်သးနၣ်ရံၣ်ဘၣ်လၢ အဝဲသ့ၣ်မုၣ်ကနီၤလီၤနီၤ. တုၤမ့ၢ်လၢအဝဲသ့ၣ်မုၣ်ကနီၤဘျီဒုးတၢ် ပမ့ၢ်ဘၣ်တဲန့ၣ်သိးဒီး စီၤပၤအပျဲၢ်န့ၣ် မိၤဆိဒီးတဂၤက့ၤနီၤ. ဘၣ်ဃးလၢမိၤဆိတဂၤန့ၣ် ဟးဃုဆဲးအီၣ် ဟးဃုခးအီၣ်ဒီး ဘၣ်ဒီးပှၢ်ဖဲလဲၣ်ပှၢ်မၤအိၣ်ဒၣ်ပှၢ် ပှၢ်ဖဲလဲၣ်ပှၢ်ဖဲလဲၣ်လီၤ ဟးယီၢ်ဘျဲးယဲလီၤပှၤန့ၣ်နီၤ. ပှၤလၢအကျါန့ၣ်ဒ်သိးဒီး တၢ်တနံၤန့ၣ်ဒ်သိးဒီး စီၤပၤဖိမုၣ်တဂၤန့ၣ်နီၤ, စီၤပၤဖိမုၣ်တဂၤန့ၣ် ပှၤယသးပ့ၤနီၣ်က့ၤမံၤနီၤ. ယသးပ့ၤနီၣ်ဝဲဒၣ်မံၤန့ၣ် မ့ၢ်မံၤယါလဲၣ်နီၤ, အိၣ်ခိးကတယၤတယၤတကၠိၢ်နီၤ, သးပ့ၤနီၣ်လၢတညီညီ မ့ၢ်တဲတဲဒီးသးပ့ၤနီၣ်လီၢ်ခံမးမး. စီၤပၤဖိမုၣ်ဂီၤဒီး ပကိးအမံၤတဘၣ်ဘၣ်, ပကိးလၢနီၢ်ပၤမုၣ်ဖိလီၤနီၤ. တၢ်လၢနီၢ်ပၤမုၣ်ဖိတဂၤန့ၣ် စးထီၣ်မ့ၢ်လၢအဒိၣ်ထီၣ်ဒိၣ်ထီၣ်လီၤန့ၣ် ဘၣ်ဃးလၢအပၢ်သ့ၣ်ပၢ်ကဆီန့ၣ် ကွၢ်ဒၣ်တမုာ်အီၤတဲဝဲဒၣ်, ဘၣ်ဃးလၢကသ့ၣ်ကဆီန့ၣ် အဝဲသူၣ်က့ၣ်အဝဲသးက့ၣ်ဝဲလၢမုၢ်ကီၢ်တဃၣ်လံနီၤ. အဝဲသူၣ်က့ၣ်အဝဲသးက့ၣ်ဝဲလၢမုၢ်ကီၢ်တဃၣ်လံ. ဘၣ်ဃးလၢကဆီန့ၣ်, တၢ်လၢကဆီဒီး ဘၣ်ဃးဒီးလၢအဖိအမါသ့ၣ် အဝဲသးက့ၣ်ဝဲဒၣ်တဘၢဘၢန့ၣ် နမ့မ့ၢ်လၢပှၤကညီဒီး ဘၣ်ဒီး အတၢ်ဘျံးဘျၣ်ကၠီလဲၣ်ဒီးအဖိအမါဒီးကအါနီၣ်မ့ၢ်ဆၣ်ဖိကီၢ်ဖိဒံး အဝဲဆိကမိၣ်ဝဲဒၣ်န့ၣ်နီၤ. မ့ၢ်ဘၣ်ဃးဒီးလၢနီၢ်ပၤမုၣ်ဖိန့ၣ်လၢ ကမၤတၢ်ကမၤဝး ကဆိကမိၣ်ပိာ်ဂ့ၢ်ပိာ်ခွါဂ့ၢ်ဒီး အဝဲတဆိကမိၣ်ဘၣ်နီၤ. ဒ်သိးဒီးအဝဲတဲလီၤသးဘၣ် အဝဲသ့ၣ်ညါလီၤသးတၢ်အိၣ်မူလၢ မုၣ်ကီၢ်တကးနီၤ. လၢမုၣ်ကီၢ်တကးန့ၣ် သးကဲထီၣ်မးလၢ တရံးဆၣ်လၢကဆီန့ၣ်နီၤ. ကဆီန့ၣ် သးကဲထီၣ်မးလၢ လိၣ်လၢပၢ်န့ၣ် သးဝးမး လံမုာ်လံမးဒီးသးဒ် မ့ၢ်ဖဲတဃၣ်ညါဒီး သးဆိကမိၣ်လၢသးတၢ်အိၣ်မူပူၤဒီး သးတမၤဖိသးတမၤဝးဘၣ်. တဘျီန့ၣ် အဝဲဆိကမိၣ်ဝဲဒၣ်တတီၤဘၣ်တတီၤ တတီၤဘၣ်တတီၤဒီး ပှၤ တၢ်အံၤ တၢ်လၢကဆီဝါတဒုန့ၣ်ဒုး သးမိၣ်သးန့ၢ်မးလၢအမဲာ်လဲၣ်နီၤ လၢသးဝးလၢမုၣ်ကီၢ်တဃၣ်န့ၣ်နီၤ. သးမိၣ်သးန့ၢ်မးအမဲာ်လဲၣ် ပှၤမ့ၢ်ဘၣ်ဃးဒီးလၢအသးဝးဒီး အကဲဝဲဒၣ်ကၠီၤလိၣ် ကဲဝဲဒၣ်ကၠီၤပၤနီၤ တဘၣ်တၢ်နီတမံၤဘၣ်. မ့ၢ်ဘၣ်ဃးဒီးအိၣ်ဒီးအဖီတဖိန့ၣ် တဲအပျဲၢ်ဖိပျဲၢ်လံၤ အပျဲၢ်ဖိပျဲၢ်လံၤလၢ မ့ၢ်လီၤဘၣ်ကီ လီၤဘၣ်ခဲ လီၤဘၣ်ဆူး လီၤဘၣ်ဆါန့ၣ် တၢ်မ့ၢ်အ့ၣ်တၢ်မ့ၢ်ကျါန့ၣ် အဖီတဖိန့ၣ် မ့ၢ်ပာ်ထီၣ်ဝဲလၢအခိၣ်လိၤန့ၣ် ဘၣ်ဃးလၢတၢ်စူၢ်တၢ်ပျၢ်တၢ်တကံဘၣ်တၢ်ပဝံတၢ်ဆူးတၢ်ဆါကျါန့ၣ် တအိၣ်လၢၤဘၣ်နီၤ လီၤမၢ်ကွံာ်လၢ ပှၤဒ်သိးဒီးနီၢ်ပၤမုၣ်ဖိတဲဝဲဒၣ်ပှၤ အိၣ်တနံၤဘၣ်တနံၤ တနံၤဘၣ်တနံၤန့ၣ်လၢ အကျါန့ၣ် တဲဝဲဒၣ်ဖဲအပၢ်ပျဲၢ်လၢန့ၣ်နီၤ လၢအကျါန့ၣ် အိၣ်ဝဲဒၣ်ဒီး သရၣ်လၢအဒွးတၢ်သ့နီၤ ဘၣ်ဃးလၢသရၣ်လၢအဒွးတၢ်သ့ဒ်သိးဒီးဝံ ကဲဝဲဒၣ်ဝံမီၢ်နီၤ ကဲဝဲဒၣ်ဝံဧိၤမီၢ်ဧိၤ လၢညါတအိၣ်ဒီးဝံဧိၤမီၢ်ဧိၤနီၤ ကိးဝဲဒၣ်ဝံမုၣ်ဧိၤတဂၤနီၤ ဝံမုၣ်တဂၤ ဘၣ်ဃးလၢဒွးတၢ်ဒီး သ့တပှၢ်လီၤ ဒွးတၢ်ဒီးဘၣ်တပှၢ်လီၤ. တဘျီန့ၣ်လၢအကျါန့ၣ်နီၤ ဝဲလဲၤဟးလၢဝံမုၣ်အိၣ်န့ၣ်နီၤ ဟးလၢဝံမုၣ်အိၣ်ဘျီဒီးတၢ် ဝံမုၣ်ထံၣ်ထီၣ်ဘျီဒီး တမ့ၢ်ဘၣ် နီၢ်ပၤမုၣ်ဖိ တၢ်တနံၤညါခဲန့ၣ် နစံၣ်လီၤဟးလီၤမးလၢ နနူထီပြါသးပူၤအခီၣ်ထံး နတၢ်လိၣ်တၢ်မၢမနုၤလဲၣ် နဟဲလီၤဃ့ဟဲလီၤဟးလီၤယိၣ်အံၤ တမ့ၢ်ဘၣ် တဲဝဲဒၣ်တလၢ ကတနံၤညါခဲအံၤဒီး တၢ်အိၣ်တမုာ်တၢ်အိၣ်တယုၢ်ဘၣ် တၢ်ဆိကမိၣ်တၢ်ဆိကမးတၢ်အါ အခဲအံၤန့ၣ် တၢ်ကမၢန့ၢ်ကွၢ် နဒွးန့ၢ်ကွၢ်သးတၢ်တမံၤမး အဃိန့ၣ် တဲဝဲဒၣ်တၢ်လၢ ဝံမုၣ်မီၢ်မုၣ်တဂၤန့ၣ် တဲဝဲဒၣ်မနုၤဂ့ၢ်မနုၤကျိၤလဲၣ် တဲဝဲဒၣ် နမိၣ်သးကါ နမိၣ်သးစၢၤ နမိၣ်သးဒွးဝဲန့ၣ် ကတၢ်ဂ့ၢ်တၢ်ကျိၤတအိၣ်ဒီးကဖးဒိၣ်ဖးထီညါ မ့ၢ်တဒိၣ်မ့ၢ်တထီဘၣ်ဒီး နၤဒီးနတဃ့နဟးလၢယအိၣ်ဘၣ်. အၢ ဒီးတၢ်ဂ့ၢ်တၢ်ကျိၤန့ၣ် ဖးဒိၣ်ဒ်ဖးဒိၣ် တဲဝဲဒၣ်မ့ၢ်ဘၣ်ဃးဒီးလၢခဲအံၤဒီး နကဒွးဘၣ်ဃးလၢ ပှၢ်တဘ့ၣ်အပူၤန့ၣ် တဲဒၣ် ပှၢ်တဘ့ၣ်အပူၤန့ၣ် ကဆီဝါကစီၤပၤန့ၣ် မ့ၢ်အိၣ်ဘၣ်ဖုးဒံးဧါ, နဒွးပယါတထံၣ် တဲဝဲနီၢ်ပၤမုၣ်ဖိန့ၣ် တၢ်လိၣ်တၢ်မၢတၢ်ဒွးန့ၣ် အိၣ်တၢ်န့ၣ်လၢ်, အိၣ်တၢ်န့ၣ် တဲဝဲဒၣ်. တဘျီညါခဲန့ၣ် ဘၣ်ဃးဒီးလၢ ဝံမုၣ်မီၢ်မုၣ်န့ၣ်နီၤ, ဝံမုၣ်မီၢ်မုၣ်န့ၣ် ထုးလီၤဝဲဒၣ်လဲၢ် ထုးလီၤဝဲဒၣ်လဲၢ်န့ၣ်နီၤ, ဒွး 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 ဒွးဝဲဒၣ်, ပှၢ်လၢဝဲဒၣ် 700 န့ၣ် လၢဝဲဒၣ် 700 န့ၣ် ဒွးဝဲဒၣ်, ပှၢ်တဲဝဲဒၣ်လၢကဆီဝါစီၤပၤဒုးအိၣ်န့ၣ်နီၤ တဲဝဲဒၣ် အဘၣ်တၢ်မံၤမံၤဧါ တဲဝဲဒၣ်, ကစၢ်မုၣ်, တၢ်လၢကဆီဝါစီၤပၤန့ၣ် နကးမးန့ၣ်, အဘၣ်ဒ်တဘၣ်တၢ်နီတမံၤဧါ တဲဝဲဒၣ် ဒွးဒီးထံၣ်မး မ့ၢ်တၢ်အိၣ်ဆူၣ်အိၣ်ချ့ ထံၣ်ဧါ တဲဝဲဒၣ် မ့ၢ်အတၢ်န့ၢ်အဖိအန့ၢ်အမါလၢအသီလံဧါ, နကဲဒွးပယါထံၣ် တဘျီညါခဲန့ၣ် ဝံမုၣ်ဂီၤဒုးဒွးဒီး ဒွး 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 ပှၤ အတၢ်တမၤဖိတမၤမါဘၣ်, တဲဝဲ စးထီၣ်မ့ၢ်လၢအမိၢ်ဒုးန့ၣ်သံဝံၤ ယၢ်လၢ်န့ၣ် တၢ်တမၤဖိမၤမါဘၣ် တဲဝဲ, တုၤလၢခဲအံၤလီၤ တဲဝဲ. မ့ၢ်တမၤဖိမ့ၢ်တမၤမါဒံးဘၣ်န့ၣ် ဝဲဆိကမိၣ်လီၤသး, ပှၤဝဲဒုးကဘၣ်ဘျးဒီးယၤတထံၣ်ဧါ. တဘျီန့ၣ်တၢ် တဲဝဲနီၤ တဲနဒွးဒုးတၢ်တမၤဖိမၤမါဒံးဘၣ်နီၤ, တမၤဖိမၤမါဘၣ် တဲတၢ်လၢကဆီဝါတဒုန့ၣ်, မ့ၢ်မၤဖိမၤမါဒုးဂ့ၤ တဲ ဒီးတဲဝဲမ့ၢ်ဘၣ်နီၢ်ပၤမုၣ်ဖိ နမၢမးယဒွးတၢ်တခါန့ၣ်ဒီး လီၤတိၢ်လီၤဆီမး ပှၤဟဲစၢၤတၢ်ဟဲဒွးတၢ်လၢ အဃၣ်ဃိဃၣ်ဃၢၤန့ၣ်အိၣ်ဒီဒူၣ်တဲဝဲ, အတၢ်စၢၤတၢ်ဒွးတၢ်န့ၣ် တဒ်သိးဒီးနၤနီတဂၤဘၣ်, တၢ်တလီၤကျီၢ်ဒီးနၤနီတဂၤဘၣ်, လၢနၤတဂၤန့ၣ် ဟဲစၢၤဟဲဒွးန့ၣ် လၢပှၢ်ခိၣ်ပှၢ်ပူၤ လၢကဆီဝါအဂ့ၢ်အကျိၤဒီး မနုၤလဲၣ်တဲဝဲ တၢ်န့ၣ် တၢ်လိၣ်တၢ်မၢအိၣ်မံၤမံၤခွါ, တၢ်မၠိတၢ်တီၢ်ဖးအိၣ်မံၤမံၤခွါ အအိၣ်န့ၣ်တအိၣ်ဘၣ် တဲဝဲဒၣ် တပအိၣ် ပမိၣ်သးဒွးပယၤကန့ၣ်သးလီၤ. တဘျီညါခဲန့ၣ် မ့ၢ်ဘၣ်တဲလၢ နီၢ်ပၤမုၣ်ဖိန့ၣ် ဒွးဝံၤလီၤဒီး ဝဲက့ၤထီၣ်ဒီးဝဲလၢအလီၢ်န့ၣ်နီၤ. က့ၤထီၣ်ဝဲဒၣ်လၢအလီၢ်န့ၣ် အဝဲလၢအတၢ်ဆိကမိၣ်ပူၤန့ၣ်နီၤ ဘၣ်ဃးလၢ ယကဲထီၣ်လၢစီၤပၤဖိမုၣ်ဒီတဂၤညါ, ယၤဒုးလၢ ယဝၤန့ၣ် ယမၤကမၣ်ဘၣ်ဒ်န့ၣ်ဒီး မ့ၢ်ယဝၤသ့ၣ်အသူၣ်တမုာ်သးတမုာ်ဘၣ်, ဘၣ်ဒီးလၢအိၣ်လၢလီၢ်ခံန့ၣ် ဒ်သိးဒီးအဝဲဒီး ဒ်သိးဒီးကဟဲက့ၤအိၣ်ဃုာ်အီၣ်ဃုာ်ဝဲဒံးယၤ, ဒီးအဝဲဒီးကဲဝဲလၢကဆီဝါထီၣ်တက့ၢ်ညါခဲဒုး ဟးကအိၣ်န့ၣ်ယၤ ဟးကအိၣ်တသ့ဘၣ်. ခဲဒုးယကဘၣ်မၢဝဲဒၣ်ယပျဲၢ်လဲၤခးသံက့ၤထံၣ် ယမ့ၢ်မၢယပျဲၢ်လဲၤခးသံန့ၣ် ခးသံလီၤဒီး ယမ့ၢ်ဟံးန့ၢ်ဘၣ်အမဲ ယမၢဟးကၠီၤန့ၢ်ယၤအမဲန့ၣ်, ယမ့ၢ်ဟးကၠီၤန့ၢ်ယၤအမဲအီၤဒီး အမဲဒီးမ့ၢ်အိၣ်ဒီး မ့ၢ်အိၣ်ဖဲယအိၣ်ဒီး ဒ်သိးဒီးယအိၣ်ဃုာ်ဒီးယဝၤလီၤ. ပှၤဆိကမိၣ်ဝဲဒၣ်နီၤ. ဘျီန့ၣ်ပှၤဝဲအိၣ်ဝဲဒၣ်တမုာ်ဘၣ်, ဘျီဒီးဝဲစံၣ်လီၤဟးလၢ ကွၢ်လၢ်ဒ့နီၤ, ဝဲဘ့ၣ်လီၤဝဲဒၣ်ကူကၤန့ၣ် ဖဲအပၢ်တထံၣ်ဘၣ်န့ၣ်နီၤ, ဝဲဘ့ၣ်လီၤဝဲဒၣ်ကူကၤ စံၣ်လီၤဟးလၢ တၢ်ပျီန့ၣ်လၢ သ့ၣ်ကျိးပူၤဖီကျိးပူၤနီၤ. ပှၤဝဲစံၣ်လီၤလၢသ့ၣ်ကျိးပူၤဖီကျိးပူၤဘျီဒီး တၢ်အဝဲဟးဝဲဒၣ်တိၢ်နီၣ်လၢအပျဲၢ်တဂၤန့ၣ်, တိၢ်နီၣ်လၢအပျဲၢ်တဂၤန့ၣ် ဝဲစံးဝဲဒၣ်တၢ်လၢ စီၤပၤအံၤန့ၣ် တဲဝဲ အပျဲၢ်န့ၣ်မ့ၢ်အပျဲၢ်မူးဆိန့ၣ် တအိၣ်နီတဂၤဘၣ်. အါဒုးအါဂၤဒုး အိၣ်ဒီးသ့ၣ်ညါတနီၤ တသ့ၣ်ညါဘၣ်တနီၤ, ဘၣ်ဂၤတဲ သ့ၣ်ညါဘၣ်ဒီး ယတသ့ၣ်ညါက့ဘၣ် တဲ ယတနီၢ်ကးက့ဘၣ်. ဘၣ်ဂၤဝဲဟးဒီးလၢညါဒီးတတီၤနီၤ ဝဲကးဒီး ဝဲကးန့ၣ် ဝဲကးတၢ်လၢစီၤပၤတဂၤအံၤ မ့ၢ်အပျဲၢ်မူးဆိန့ၣ် အိၣ်ဘၣ်ဂၤဂၤယဲ အါဒုးအါဂၤဒီးအိၣ်ဒီးတဲဒီး အါအါအိၣ်ဝဲဒီး စီၤပၤပျဲၢ်အိၣ်တဂၤ တဲမူးဆိတဂၤ ဘၣ်ဃးလၢမူးဆိဝဲဒုး ပှၤခးတထံၣ်တဆူ တဲဝဲဝဲန့ၣ်, မ့ၢ်လဲၤထီၣ်ပှၢ်ပူၤတဘျီလၢ်လၢ်န့ၣ် ဟဲက့ၤလီၤဒုး တၢ်ဖံးတၢ်ညၣ်ဒုးမ့ၢ်တပာ်ဝဲတဟဲက့ၤဘၣ်. တၢ်လၢစီၤပၤတဂၤအံၤတဲဝဲဒၣ် အမ့ၢ်မိၣ်သးအီၣ်တၢ်န့ၣ်န့ၣ် မူးဆိဘၣ်လဲၤခးန့ၢ်အီၤတၢ်န့ၣ်, မ့ၢ်မိၣ်သးအီၣ်တၤဃီဒီး မူးဆိဘၣ်လဲၤခးန့ၢ်အီၤတၤဃီ, မ့ၢ်မိၣ်သးအီၣ်တၤဃိဒီး မူးဆိဘၣ်လဲၤခးန့ၢ်အီၤတၤဃိလီၤ. ဘၣ်ဃးလၢမူးဆိဝဲန့ၣ် ကစီၤပၤပျဲၢ်ခီၣ်ယီၢ်ထံၣ်လီၤတံၢ်လီၤတဲဝဲ. မ့ၢ်ဘၣ်ဃးလၢစီၤပၤန့ၣ် မ့ၢ်မိၣ်သးအီၣ်တၤဒိၣ်ဒီး အဝဲဘၣ်ခးတၤဒိၣ်, မ့ၢ်ဘၣ်မိၣ်သးအီၣ်တၢ်နံၤလၢ်လၢ်န့ၣ် မူးဆိန့ၣ် ဘၣ်လဲၤခးတၢ်န့ၣ်လီၤ. ဘၣ်ဃးလၢဝ့ၢ်တဖျၢၣ်ပူၤဒီး စီၤပၤဒီး အပျဲၢ်ဒီးဒိၣ်ကတၢၢ်ဝဲဒၣ်မူးဆိတဂၤန့ၣ်လီၤတဲဝဲ. မ့ၢ်ဘၣ်ဃးလၢမူးဆိတဂၤန့ၣ် မ့ၢ်အိၣ်က့ၤတၢ်လီၢ်ဖဲလဲၣ်တကွဲးဖဲလဲၣ်တပၤလဲၣ်နီၤ တဲဝဲ. တဲအိၣ်တၢ်လီၢ်လၢန့ၣ်တပၤန့ၣ်လီၤ. မ့ၢ်အိၣ်လၢန့ၣ်တပၤန့ၣ် တဲဝဲဒၣ် လၢဂီၤမ့ၢ်ဂ့ၤ ခဲတဂီၤမ့ၢ်ဂ့ၤ, မ့ၢ်ချုးမ့ၢ်ဒၣ်နမၢလဲၤထီၣ်ဟးလၢနီၢ်ပၤမုၣ်ဖိအိၣ်န့ၣ်, တဲအီၤလၢနီၢ်ပၤမုၣ်ဖိမၢလီၤန့ၣ် အဝဲလဲၤလီၤတဲဝဲ. ဝဲမ့ၢ်နၢ်ဟူထီၣ်နီၢ်ပၤမုၣ်ဖိတၢ်ကလုၢ်န့ၣ် အဝဲလၢဝဲတအိၣ်ဝဲတဘူၣ်ဘၣ်. တၢ်လၢစီၤပၤကလုၢ်ဒီး နမ့ၢ်နၢ်ဟူလီၤဒီး နအိၣ်တဘူၣ်ဘၣ် တဲဝဲ. တဘျီန့ၣ် တၢ်တုၤလၢနီၢ်ပၤမုၣ်ဖိနမၢလီၤယါန့ၣ်ဘျီဒီး ဒ်သိးလၢအကျါတဂၤဒီးက့ၤတဲဘၣ်ဝဲမူးဆိန့ၣ်နီၤ. တုၤမ့ၢ်လၢက့ၤတဲဘၣ်မူးဆိလီၤဒီး တၢ်မူးဆိဃီဒီး အ့ နီၢ်ပၤမုၣ်ဖိတဂၤဒီး ဝဲလိၣ်ဘၣ်ဒီးယၤဒီး တၢ်လိၣ်ညိၣ်တၢ်တီပာ်ဒီးအိၣ်ဒီးမနုၤလဲၣ်, မၢဒီးယလဲၤခးအီၣ်ဒီးတၢ်ဖိတၢ်လံၤအသု ယမ့ၢ်လဲၤခးအီၣ်တၢ်ဖိတၢ်လံၤန့ၣ် အဝဲမိၣ်သးဒီးလၢတၢ်ကီကီခဲခဲဒီး ယဃုဘၣ်ကီနၤဝဲအံၤဒီး အါ မၤတဘၣ်ဘၣ်ဝဲ ကမၢကမၢလီၤလံဒီးကဘၣ်လဲၤ မ့ၢ်တလဲၤဘၣ်ဒီး စီၤပၤဒီး နတလဲၤဘၣ်ဒီး နတသ့ဘၣ်. ဝဲလဲၤထီၣ်ဝဲဒၣ်န့ၣ်နီၤ. အဝဲလဲၤထီၣ်တုၤလီၤဒီး တဲဝဲမ့ၢ်ဘၣ် နီၢ်ပၤမုၣ်ဖိ တဲဝဲဒၣ် မ့ၢ်နလၢ်လိၣ်တၢ်မၢမနုၤလဲၣ် နမၢလီၤထီၣ်မၤယၤ လၢမုၢ်ဆါတနံၤညါအံၤ လၢညါလၢညါဒီး နတၢ်လိၣ်တၢ်မၢဒီးယၤတအိၣ်နီတဘျီဘၣ်. နတဃ့နမၢလီၤယၤနီတဘျီဘၣ်, နဃ့နကိးထီၣ်ယၤနီတဘျီဘၣ်, လၢခဲအံၤတဘျီဒီး နဃ့နကိးထီၣ်ယၤ, နတၢ်လိၣ်နတၢ်မၢမ့ၢ်အိၣ်ဒီး နတဲပၠးမး တဲဝဲ. တမ့ၢ်ဘၣ် စီၤပၤပျဲၢ်မူးဆိဧၢ, တဲဝဲ ခါဒုးတၢ်တၢ်လိၣ်တၢ်တၢ်မၢဒုးအိၣ်ဖးဒိၣ်ညါခဲ, သးမ့ၢ်မၢနၤဒီးနကဘၣ်လဲၤ တဲဝဲဒၣ်. ဒီး တဲဝဲဒၣ် နကမၢလီၤဘၣ်သးမနုၤလဲၣ်, နီၢ်ပၤမုၣ်ဖိ တဲဝဲ နမ့ၢ်မၢလီၤတၢ်တဘျီလၢ်လၢ်နာ်က့ဒီး သးကမၤန့ၢ်နၤဒၣ်ဝဲ တဲဝဲဒၣ်. ဘျီညါခဲန့ၣ် တဲဝဲဒၣ် ဘၣ်ဃးဒီးလၢ ပှၢ်မၢ်အိၣ်ဒၣ်ပှၢ်န့ၣ် အမဲာ်ညါတကုာ် တဲဝဲဒၣ်. ဘၣ်လၢ ပှၢ်က့ၢ်ကီၢ်ပူၤန့ၣ်တခီလၢန့ၣ်တပၤန့ၣ် တဲဝဲဒၣ်, နလဲၤခးသံန့ၢ်သးကဆီဝါတဒုန့ၣ်ထံၣ်, တၢ်လၢကဆီဝါတဒုန့ၣ် ကဆီဝါစီၤပၤ တဲဝဲ နခးသံန့ၢ်သးမ့ၢ်ဝံၤန့ၣ် နဟဲက့ၤကၠီန့ၢ်သးအမဲာ် တဘျီန့ၣ် ပှၤတဲဝဲဒၣ်မ့ၢ်ဘၣ် နီၢ်ပၤမုၣ်ဖိဒီး နသူၣ်ဘၣ်သးလီမးလၢကဆီဝါတဒုန့ၣ်အမဲာ်န့ၣ်မး, နတၢ်လိၣ်တၢ်မၢအိၣ်လၢမနုၤလဲၣ်. တၢ်လိၣ်တၢ်မၢန့ၣ်အိၣ်လံ တဲ တလိၣ်ဘၣ်စးထံကီၢ်ထံဘၣ်. နတတဲနၤတမီၢ်န့ၣ်န့ၣ် ကဲလံ တလိၣ်စးထံကီၢ်ထံဘၣ်. နလဲၤမ့ၢ်ဘူၣ်န့ၣ် လဲၤ လဲၤမ့ၢ်ဘူၣ်ဘၣ်န့ၣ် တဲလဲၤတဘူၣ်ဘၣ်. ပှၢ်နီၢ်ပၤဟုၣ်ဖိတဲအီၤဘျီဒုး ပှၤဝဲတဲလၢလဲၤတဘူၣ်ဘၣ်ဒီး တၢ်မိၤဆိဒုးလဲၤကဘၣ်ဘူးဒီး တဲဝဲဒၣ်လဲၤဒုးလဲၤဘူၣ်လံ နီၢ်ပၤမုၣ်ဖိ, တနၢ်မုၢ်ခံဒုးတလိၣ်ဘၣ်. လဲၤမ့ၢ်ဘူၣ်ဝံၤဘျီန့ၣ် ဘၣ်မၤန့ၢ်နၤဒ်လဲၣ်. နီၢ်ပၤမုၣ်ဖိတဲအီၤ ယတဲနၤဝံၤန့ၣ်ဒီး နခးမ့ၢ်သံန့ၣ် ဟးက့ၤကၠီန့ၢ်ယၤအမဲာ်ဒီး ယတဲနၤဒ်န့ၣ်ဒီး မ့ၢ်ကန့ၣ်န့ၣ် တၢ်ဘျုးလီၤ တဲဝဲ ယကလဲၤဒၣ်ဝဲ နီၢ်ပၤမုၣ်ဖိ. ပှၢ်ပမ့ၢ်ဘၣ်တဲဒီးလၢကဆီဝါန့ၣ်နီၤ, ကဆီဝါတဒုန့ၣ် ပှၤအိၣ်တဒုဒီး အိၣ်ဝဲတမုာ်အိၣ်ဝဲတယုၢ်လၢၤဘၣ်နီၤ. ဝဲဟးအိၣ်တပူၤပူၤဒီး ဝဲတထံၣ်လၢအမိၢ်တဒုန့ၣ်ဘၣ်. ဝဲဟးအိၣ်တပူၤပူၤဒီး တထံၣ်လၢအမိၢ်ဒုန့ၣ်ဘၣ်နီၤ. ဝဲဟး ဟးန့ၣ် ပှၢ်ဒ်သိးဒီးအပျဲၢ်ဖိပျဲၢ်လံၤကျါဒုး ပှၢ်မ့မ့ၢ်တၢ်မံၤမံၤဒုး မ့မ့ၢ်ပှၤကူပှၤကညီဒုး တၢ်ကတဲမုာ်တဲယုၢ်ဝဲဒၣ်အစီၤပၤအသးအံၤနီၤ. ပှၢ်မ့ၢ်ဘၣ်ဃးဒီးလၢတၢ်တနံၤန့ၣ် အပျဲၢ်ဖိပျဲၢ်လံၤဘၣ်ဃးလၢကဆီလဲလဲနီၤ ကိးဖှိၣ်လီၤဝဲဒၣ်သးန့ၣ်နီၤ. ကိးဖှိၣ်လီၤဝဲဒၣ်သးန့ၣ် ပှၢ်ကဆီလဲလဲန့ၣ် တၢ်ကဂၤကဆီဘၣ်တဲဝဲ ဟဲက့ၤရဲၣ်လီၤဝဲဒၣ်သးဖဲထံကျိတဘိန့ၣ်, လၢစးထီၣ်မ့ၢ်လၢကမါန့ၣ် တုၤလီၤဝဲလၢထံကျိဘိန့ၣ် ဘူးတုၤလၢအထးဃီနီၤတဲဝဲ. အိၣ်ဝဲဒၣ်ယၢ်ပာ် ယၢ်ပာ် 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 ယၢ်ပာ်န့ၣ် ကဆီလဲလဲန့ၣ်တဲဝဲ. တဘျီန့ၣ် ဝဲမၢဝဲဒၣ်အကစၢ်စီၤပၤကဆီဝါန့ၣ်နီၤ, မၢဝဲဒၣ်အဟဲလၢအပျဲၢ်ကျါန့ၣ်, ဝဲဟးဝဲတၢ်ကံၢ်ပူၤန့ၣ်နီၤ, ဝဲဟးလၢလၢ ဟးလၢလၢ အပျဲၢ်မၢဟးဝဲလၢလၢနီၤ. အပျဲၢ်လၢ အပျဲၢ်တကျးဝဲလၢပှၤလၢနံၤနံၤ ပှၤလၢတဲတဲ ပှၤလၢအီၣ်အီၣ်န့ၣ်, တၢ်ဆီရဲၣ်အသးလၢက့ၤ အိၣ်ဒီးတၢ်အီၣ်တၢ်အီနၤကနၤအံၤလီၤတဲဝဲနီၤ. ဟ့ၣ်လီၤသရၣ်န့ၣ် သရၣ်ဒုးပှၤအီၣ်, မ့ၢ်မိၢ်သးအီၣ်ဒိၣ်ဒိၣ်ဒီးအီၣ်, မ့ၢ်မိၢ်သးအီၣ်ဒိၣ်ဒိၣ်အီၤဒီးတအီၣ်ဘၣ်နီၤ. ပှၤဝဲတနံၤဖဲန့ၣ် သရၣ်ဒုး တၢ်ပိာ်တၢ်တဲဒုးတအါထီၣ်လၢၤဘၣ်. ဒ်ယံာ်ဒ်လီၤကထုးလီၤဟး နာ်က့ဒုးတဟးမၤဃုမၤဒီးပျဲၢ်လၢဘီၣ်လၢၤဘၣ်နီၤ. ဝဲဟးဖဲကစၢ်ကျီအိၣ် ဖဲကစၢ်ကျီလီၤ. ဒ်သိးဒီးအပျဲၢ်ဘီၣ်ဒုးကွၢ်ပှၤ တၢ်ဒုးသ့ၣ်ခိၣ်ဒုးမ့ၢ်သ့ဒုး မ့ၢ်ပဝဲဒၣ်ဒုးတပဖှိၣ်လၢၤဘၣ်, လီၤပြံမုၢ်လီၤပြံပျၢ်လီၤ. ဝဲလဲၤတဲဒၣ် ကစၢ်စီၤပၤန့ၣ် တဲဒၣ်တၢ် ကစၢ်စီၤပၤဧၢ, တဲဝဲဒၣ် နဘၣ်မၤပာ်သူၣ်ပာ်သးန့ၣ်ဘၣ်, တဲဝဲဒၣ် နမၤသံနာ်က့ဒီး နပျဲၢ်နဘီၣ်အိၣ်ဒံးမး, ပျဲၢ်နဘီၣ်အိၣ်ဘၢဘၢဒံးဒီး နမ့ၢ်လိၣ်ဘၣ်လီၤကီက့ၤတဒုဂ့ၤတဒုဂ့ၤန့ၣ် နကစၢ်ဃုထၢန့ၢ်မး တဲဝဲ. နမ့ၢ်တမၤ နမ့ၢ်မၤယါဒုး နမ့ၢ်တအိၣ်ဘၣ်ဒုး နပျဲၢ်သ့ၣ်ဘီၣ်သ့ၣ် ကလီၤပြံမုၢ်ကလီၤပြံပျၢ်, တဲဝဲဒၣ်ကပြးမုၢ်ပြးထါဒီး တၢ်ကအ့ၣ်သူတၢ်ကအ့ၣ်ဂီၤဒီးကသံမုၢ်သံဖျိးကအိၣ်, ပှၤမ့ၢ်တအိၣ်သူအိၣ်တဲဂၤ မ့ၢ်တအိၣ်ထံအိၣ်ဂၤလၢၤဘၣ်ဒုး တဘျီညါခဲန့ၣ် တဲဝဲမ့ၢ်ကန့ၣ်တကန့ၣ် မ့ၢ်ဘၣ်ဃးဒီးလၢသးဖိသးမါဒီးတၢ်တလီၤကီဘၣ်, တဲဝဲဒၣ်. သးမ့ၢ်တဒုန့ၣ်ဒီးတဒုန့ၣ်လီၤ. တလၢအဂိၢ်အဂၤန့ၣ် သးတမၤလၢၤဘၣ်, တုၤလၢသးသံတစုလီၤ တဲဝဲ. အခါအံၤန့ၣ် တဲဝဲဒၣ်ဒ်သိးဒီးသူၣ်သူၣ်မုာ်သးသးမုာ်န့ၣ် ဘျီညါခဲန့ၣ် ကဆီဝါန့ၣ် မၤဖှံမၤညီထီၣ်ဝဲဒၣ်အသးန့ၣ် နီၢ်တၢ်အဝဲပျဲလဲၤ အပျဲလဲၤဒီးအဝဲလဲၤဟးဝဲဒၣ်ဒီးပျဲဒီးဘီၣ်န့ၣ် တၢ်ဟးအီၣ်ဟးအီန့ၣ်ပှဲၤဒီးဝဲ တၢ်မုာ်တၢ်ခုၣ်တၢ်နံၤကမှံတၢ်အဲၣ်တၢ်ကွံန့ၣ်နီၤ လဲၤဝဲဒၣ်လၢပှၢ်ခိၣ်ပှၢ်ပူၤန့ၣ်နီၤ. ပှၤပမ့ၢ်ဘၣ်တဲလီၤလၢ တခီတဘျီသ့ၣ်ဝဲဟးန့ၣ်ဒီးပျဲၢ်န့ၣ်အိၣ်ဒီးအဝဲသးဝီၤဘၣ်ပူၤပထံၣ်ပထံၣ်နီၤ. အဝဲသးမ့ၢ်ဝီၤဘၣ်ပူၤထံၣ်ပထံၣ်န့ၣ် အတၢ်ဆိကမိၣ်ဆိကမးအိၣ်ဘျီဒီး အဝဲလီၤကထုးဒီးလီၤနီၤ. တဘျီန့ၣ်လၢ အတၢ်ဆိကမိၣ်အါထီၣ်တီၢ်ပူၤန့ၣ် အပျဲၢ်န့ၣ်သ့ၣ်ညါကိးဆၢကိးကတီၢ်ဒဲးနီၤ. တုၤမ့ၢ်လၢအပျဲၢ်သ့ၣ်ညါလီၤဒီး အပျဲၢ်န့ၣ်မၤက့ၤဝဲလၢမုာ်ဒီးန့ၣ်နီၤ, အပျဲၢ်လဲၤဃ့ကညးဒီးဝဲန့ၣ်န့ၣ် ဘျီညါခဲန့ၣ် ဝဲတဲညီအပျဲၢ်န့ၣ် ပျဲၢ်သ့ၣ်ဘီၣ်သ့ၣ်ဧၢ, တဲဝဲလၢဂီၤခီတနံၤန့ၣ် ဖဲတၢ်တနံၤညါအံၤ လဲၤဃုအီၣ်ပာ်ဃးအီၣ်ပာ်တၢ် တဲဝဲ, လၢဂီၤခီတနံၤန့ၣ် အိၣ်ဖှိၣ်ရိၤသးကရဲၣ်သးကကျဲၤန့ၢ်သုတၢ်တမံၤ, ဒ်သိးဒီးသူၣ်သူၣ်ကမုာ်သူၣ်သးကမုာ် သူၣ်သူၣ်ခုၣ်ခုၣ်သးသးခုၣ်န့ၣ် သးဝဲဒၣ်ဒီးသးသ့ၣ်ညါလီၤသးသးလံ, ဆူမဲာ်ညါဒံးဘၣ်ဒီး သးတကဲဘၣ်လၢသုပိာ်လိၣ် သးတကဲဘၣ်လၢသုပာ်လၢၤဘၣ်. သုဝဲဒၣ်ဒီးသုတထံၣ်ဘၣ်လၢယၤလၢၤဘၣ်, ဘၣ်ဒီးဆူမဲာ်ညါဒီးသးဒၣ်ဝဲဒီး မ့ၢ်လၢအိၣ်ကဲယဲၢ်လၢၤဘၣ် တဲဝဲ. သးသ့ၣ်ညါလီၤသးသးလံ ခဲန့ၣ် လၢသုတၢ်ဘၣ်သးန့ၣ် သးကဃုထၢန့ၢ်က့ၤသုလိၣ်သုပာ် တဲဝဲ. ဘျီညါခဲန့ၣ် တၢ်တနံၤအတီၢ်ပူၤန့ၣ် အပျဲၢ်ဖိပျဲၢ်လံၤန့ၣ် ဟဲက့ၤကၠီဝဲတၢ်အီၣ်တၢ်အီန့ၣ်မး တၢ်သူအတၢ်တၢ်တကွံပျိၢ်ဧါ, တယဲၢ်မ့ၢ်လၢကသ့ၣ်အီၣ်ကဆီန့ၣ်ဒီးနီၤ ကၠီဝဲကိးမံၤဒဲး, အကပာ်ဖှိၣ်ဝဲတပူၤပှၢ်သံန့ၣ်နီၤ. တပူၤပှၢ်သံလီၤဒုး တၢ်မုၢ်ဝါထီၣ်ဘျီန့ၣ် ဒ်သိးဒီးကဆီဝါဒုးန့ၣ် အိၣ်ဖှိၣ်လံနီၤ. အိၣ်ဖှိၣ်ဘျီဒုး တၢ်တဲဝဲပျဲၢ်ဖိပျဲၢ်လံၤဧၢ, ခဲအံၤဒုး သးကပာ်လီၤဝဲဒၣ်သုကၠီၤလိၣ်သုကၠီၤပၤ ခဲအံၤန့ၣ်, ဘျီညါခဲန့ၣ် တၢ်အဝဲတရဲၣ်လီၤဝဲဒၣ်န့ၣ် တဂ့ၢ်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 န့ၣ် ကဆီဝါန့ၣ် ဟးကွၢ်ဝဲဒၣ်ဝးဝးဝးန့ၣ်နီၤ. ကွၢ်ဝဲဒၣ်ဝးဝးဝးန့ၣ် ကွၢ်ဒၣ် လဲၤဃုထၢထီၣ်ဝဲဒၣ်န့ၢ်တဒုနီၤ. လဲၤဃုထၢထီၣ်န့ၢ်တဒုန့ၣ် တၢ်မုၢ်သးတမ့ၢ်ကဆီဘၣ်ဘၣ်နီၤ, ကဆီသူ, ကဆီသူတဒုန့ၣ် တဲဝဲဒၣ် ကဆီသူ လီၤတိၢ်လီၤဆီတဒုလီၤနီၤ. ကဆီသူတဒုန့ၣ် တဲဝဲဒၣ်အမဲဒုးအိၣ်ညီလၢလွံၢ်ဖျၢၣ်နီၤ. အမဲဒုးအိၣ်ဒၣ်လွံၢ်ဖျၢၣ်တထါန့ၣ် ဘၣ်လၢဃၣ်လၢအမဲန့ၣ် ကွ့ၢ်ကွီၤန့ၣ် ကဆီဖးတံၢ်ကြၢ်လၢအမဲကွ့ၢ်ကွီၤအိၣ်ဒၣ်လၢလွံၢ်ဖျၢၣ်တထါန့ၣ် အမဲန့ၣ် ဖုၣ်အထီန့ၣ် အဝဲဖဲအဖျါလၢခိန့ၣ် အိၣ်ဝဲဒၣ်သၢဖျၢၣ်ညါခဲနီၤ, အိၣ်ဒၣ်လၢအပူၤန့ၣ် အိၣ်ဝဲဒၣ်တဖျၢၣ်ဒီးတထါနီၤ. ခဲလၢာ်ခဲဆ့အိၣ်ဒၣ်လွံၢ်ဖျၢၣ်တထါ ဒ်န့ၣ်အမဲ နာ်က့န့ၣ် အမဲန့ၣ် ဖုၣ်နီၣ်ဖုၣ်နီၣ်ကဆီဝါန့ၣ်တထါန့ၣ်နီၤ. ကဆီဝါန့ၣ် အမဲထီနီၣ်မ့ၢ်ကဆီသူန့ၣ်ဒုန့ၣ်ကဲနီၤ. တဘျီညါခဲန့ၣ် အဝဲဃုထၢထီၣ်ဝဲလၢ တၢ်ဖးတံၢ်ကြၢ်လၢအမဲဒၣ်လွံၢ်ဖျၢၣ်တထါတဒုန့ၣ်, အံၤသးကပာ်န့ၢ်သုလိၣ်သုပာ်လၢတၢ်တဒုအံၤ, တဲမ့မ့ၢ်တၢ်မံၤမံၤန့ၣ် သးကဟ့ၣ်လီၤဝဲဒၣ်အသူးသ့ၣ်အလၤသီလၤကပီၤ ဘၣ်ဃးလၢအလီၢ်အလၤန့ၣ် သးကဟ့ၣ်လီၤက့ၤအီၤ ခါန့ၣ် ဘၣ်ဃးဒီးလၢသု ကဲး, သုမ့ၢ်ကဲးဒီးတဲလၢကဲး, မ့ၢ်တကဲးဘၣ်ဒီးတဲလၢကဲးတဂ့ၤ. တဘျီညါခဲန့ၣ် မ့ၢ်ဘၣ်ဃးဒီးလၢကဆီသူတကျါနီၤ, ပှၢ်ဝဲကွၢ်ဝဲတၢ်တဒုဒုလီၤဘၣ်လီၤဒီးယနီၤဘၣ်ဒီး, အဝဲကဲးဝဲဒၣ်ကိးဒုဒဲးနီၤ, ဘၣ်ဃးလၢကဲးကိးဒုဒဲးလီၤဒုး, ကဆီဝါန့ၣ်တဲအီၤ မ့ၢ်ဘၣ်ဃးလၢယတသံတဘၣ်ခါဒုး, ယကအိၣ်ဒံးဒီးသုဒံး, ယကသူၣ်ယကသီဒုးသုဒံး, လၢယမ့ၢ်သံမ့ၢ်ဝံၤဘျီန့ၣ် နကသုကဘၣ်ပာ်လိၣ်ပာ်ကဲလၢ ကဆီဖါသူတဒုအံၤ ဒ်သိးဒီးကဆီသူတဒုန့ၣ် အဝဲအၢၣ်လီၤအီလီၤဝဲဒၣ်ကန့ၣ်လံ, ဒီးအၢၣ်လီၤအီလီၤဝံၤဘျီဒုးတၢ်, မ့ၢ်ဘၣ်ဃးလၢကဆီဝါမၢလီၤတဝဲမးဝဲဒၣ်ကန့ၣ်လီၤ. မ့ၢ်ဘၣ်ဃးဒီးလၢပမ့ၢ်ဘၣ်တဲ ဒ်သိးလၢနီၢ်ပၤမုၣ်ဖိဒီးတပၤနီၤ, လၢနီၢ်ပၤမုၣ်ဖိတပၤန့ၣ်, ဒ်သိးဒီးနီၢ်ပၤမုၣ်ဖိဒီး မိၢ်ဆိတဂၤဒီး မိၢ်ဆိတဂၤဒီး မ့ၢ်အလဲၤလၢယၤ မ့ၢ်တလဲၤလၢ တၢ်နၢ်ဟူအကၠီၣ်ကျီကလဲၣ်နၤ. ဘျီညါခဲန့ၣ် ဝဲတဲလီၤဝဲဒၣ်ပျဲၢ်တဂၤ ပျဲၢ်ကဲလဲၤကွၢ်ကမိၢ်ဆိတဂၤဒ်ဧါ, ဒီးမ့ၢ်ဘၣ်လဲၤတလဲၤဧါ, ဘျီန့ၣ် ဝဲလဲၤကွၢ်ဝဲဒၣ်မိၢ်ဆိန့ၣ်နီၤ. မိၢ်ဆိန့ၣ်လၢတချုးလဲၤတယဲၢ်ဘၣ်နီၤ, တၢ်မိၢ်ဆိန့ၣ်တ့ပာ်ဝဲဒၣ် သိးပာ်ဝဲဒၣ်ပျၢ်နီၤ. ဖဲန့ၣ်အခါန့ၣ် မ့ၢ်ဘၣ်ဃးဒီးလၢ သ့ၣ်နၤပှၤဘိတဘၣ်ဒီးတအိၣ်ဒံးဘၣ်နီၤ. မိၢ်ဆိန့ၣ်လဲၤကျီပာ်ဝဲန့ၣ်ပျၢ်န့ၣ်နီၤ, တၢ်ဂၤမၢခးလၢကဆီညါခဲဒုး ပျၢ်ဒုးကဘၣ်သိးန့ၢ်လၢကၠါကၠါနးနးညါခဲနီၤ. ဖဲအသိးအကျီန့ၣ်ပျၢ်တဝံၤတဘၣ်ဆၢကတီၢ်န့ၣ်နီၤ တဲဝဲဒၣ်, နီၢ်ပၤမုၣ်ဖိန့ၣ်မၢလီၤထီၣ်ဒီးနီၤ, နီၢ်ပၤမုၣ်ဖိမၢလီၤ, နီၢ်ပၤမုၣ်ဖိမၢလီၤလီၤဒီး ဝဲလဲၤထီၣ်ဝဲဒၣ်န့ၣ်နီၤ. လဲၤလီၤဒီးဝဲလဲၤထီၣ်တုၤလၢနီၢ်ပၤမုၣ်ဖိလီၤဒီးတၢ်, နီၢ်ပၤမုၣ်ဖိတဲဝဲဒၣ် နဘၣ်ယဲမနုၤလဲၣ်, နမၢလီၤဒီးမးယၤ, ဒီးယဆိကမိၣ်သးဒီးယကလဲၤလီၤ, ဒီးယမၢနၤဖးယံာ်လံန့ၣ် နတလဲၤဒီးယၤ မိၢ်ဆိတဲဝဲ. ယတလဲၤဘၣ်ဒံးဘၣ် နီၢ်ပၤမုၣ်ဖိ တဲဝဲဝံသးစူၤ, တၢ်လၢနမၢယလဲၤခးတၢ်န့ၣ် တမ့ၢ်လၢတၢ်ဖိတၢ်ဆဲးဆၣ်ဘၣ် တဲဝဲဒၣ်. တၢ်လၢကဆီဒီဒုညါခဲန့ၣ် ယပျၢ်တအိၣ်ပာ်ယဘၣ် လၢကဆီဒီဒုအဂီၢ်န့ၣ် တဲဝဲဒၣ်. တၢ်လၢနကခးကဆီဒီဒုညါခဲန့ၣ် ပျၢ်လၢနကခးကဆီန့ၣ် နကဘၣ်သိးန့ၢ်မိၢ်မိၢ်နီၢ်နီၢ်ညါ ကဘၣ်မၤဖးဒိၣ်ညါခဲ တဲဝဲ. ကဆီဒီဒုနကခးပျၢ်ဖဲ ထဲခီၣ်နၢလီၤဒုး တန့ၢ်ဘၣ် တဲဝဲ. နီၢ်ပၤမုၣ်ဖိဧၢ နဆိကမိၣ်လီၤနသးမ့ၢ်ထံ ဒီးနီၢ်ပၤမုၣ်ဖိဒီးဆိကမိၣ်ဒီးဝဲကန့ၣ်နီၤ. တုၤမ့ၢ်လၢဆိကမိၣ်ဝဲကန့ၣ်ဘျီဒီး မ့ၢ်ဝဲဒၣ်ကဲခဲ တဲဝဲဒၣ်ပျဲၢ်မိၢ်ဆိ, တၢ်ဆိကမိၣ်န့ၣ် ကမၣ်တကဲးဖိ တဲဝဲဒၣ်ဒီး ဆူခီဒုးဆူမဲာ်ညါဒုး တယံာ်ဘၣ်ဒီးနလဲၤယၤဒီး တယံာ်ဘၣ်ဒီးကလဲၤလီၤ တဲသးပျၢ်န့ၣ်ကဃ့ယဲလီၤ. တနာ်မ့ၢ်က့ၤဒုး ကဆီဒုးအဘ့ၣ်ပှ့ၤ တဲဝဲဒၣ်အဘ့ၣ်ပှ့ၤဒုး နကဘၣ်မၤပျၢ်န့ၣ်လၢဃ့ဃ့လီၤ. တပျၢ်လၢအဃ့အီၤဒုး သးတလိၤဃ့ဖးဝဲလၢအလၢာ်ယဘၣ်တဲ. တနာ်မ့ၢ်က့ၤန့ၣ် ဝဲန့ၣ်မ့ၢ်ဃ့ဘျီန့ၣ် ပျၢ်ခိၣ်ထီန့ၣ် သးကဘၣ်မၤဒီးတိၢ်ဘီဒံး တဲဝဲဒၣ်. တၢ်လၢတိၢ်ဘီန့ၣ် နကဘၣ်ဆးတအ့ဒံး တဲဝဲဒၣ်. ကဆီန့ၣ် တၢ်တဲလၢကဆီဒုန့ၣ် ကဲဒၣ်လၢစီၤပၤညါခဲ, တၢ်လၢအကဲဝဲဒၣ်လၢကၠီၤလိၣ်ကၠီၤပၤန့ၣ် အကၠိကမီၤအိၣ်တၢ်ဃီက့လီၤ. တဲတခီတဘျီသ့ၣ် ဘၣ်ဘၣ်နခးသ့ၣ်တဘၣ်ဘၣ်, မ့ၢ်ဘၣ်သ့ၣ်ဘၣ်ဘၣ်တနၢၤဘၣ်, တဲပမ့ၢ်မၤဒီးတိၢ်ဘီဒီးတၢ်အူတၢ်ပီဘၣ်ဆးဒီးအ့မတၤမူနီၢ်လီၤ. တၢ်လၢပျၢ်ချံၣ်ပျၢ် ပဟးဘၣ်ပှၢ်ပူၤအဘျီပှဲၤအံၤ ပခးဘၣ်တၢ်ဖိတၢ်လံၤအဘျီပှဲၤန့ၣ်, တၢ်ဖိတၢ်လံၤန့ၣ် အကၠိကမီၤအိၣ်တအိၣ်န့ၣ် ပသ့ၣ်ညါလီၤတဲဝဲ. အၢ မ့ၢ်ကန့ၣ်တကန့ၣ်တဲဝဲန့ၣ် တဲအါန့ၣ် အါနီၢ်သးဒံး, အါဒံးတအါဘၣ် တဲဝဲဒၣ် နတသ့ၣ်ညါဘၣ်အဂ့ၢ်အကျိၤန့ၣ် ယကရှင်းပြနၤ ယကတဲပြနၤမး တဲဘၣ်ဃးလၢ တၢ်ဂ့ၢ်တၢ်ကျိၤဆၣ်ဖိကီၢ်ဖိ အဒိၣ်ထဲန့ၣ် အဆံးထဲန့ၣ် နကဘၣ်ခးပျၢ်ထဲန့ၣ်ထဲန့ၣ်န့ၣ် အၢ တဲဝဲန့ၣ် ကဲလံက့ၤကွံာ်ကီး မိၤဆိ, ဘျီညါခဲန့ၣ် မိၤဆိန့ၣ်က့ၤဝဲနီၤ, မိၤဆိန့ၣ်က့ၤတုၤတၢ် တ့ထီၣ်ဝဲဒၣ်အပျၢ်နီၤ, တ့ဝဲဒၣ်အပျၢ်တၢ် မၤထီၣ်အပျၢ်ခိၣ်လၢတိၢ်ဘီန့ၣ်နီၤ, ကရဲထီၣ်ဝဲဒၣ်လၢအ့ၣ်အ့ၣ် ဆးဝဲဒၣ်ခိၣ်န့ၣ် တၢ်အူတၢ်ပီမတၤကနၤနီၤ, ဆးထီၣ်ဝဲဒၣ်ဒီးတၢ်အူတၢ်ပီန့ၣ် အ့ၣ်ကွဲးနီၤ ကကနၤနၤလီၤဒုးတၢ် သၢသီန့ၣ် မိၤဆိန့ၣ် ဝံထီၣ်ဘုဘ့ၣ် ဝံထီၣ်ဘုသးန့ၣ်လွဲလီၤနီၤ. မိၤဆိန့ၣ် ယူၢ်လီၤခီၣ်န့ၣ် လွဲ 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 တနံၤနီၤ, တနံၤလီၤဒုး တတုၤလၢပှၢ်မၢ်အိၣ်ဒီးပှၢ်ဒံးဘၣ်နီၤ, တုၤလၢမၢ်အိၣ်ဒီးပှၢ်ဒံးဘၣ်လီၤဒုး ပှၢ်ဝဲမုၢ်ဟါန့ၣ် ဖဲန့ၣ်မုၢ်ဟါလီၤဒုးတၢ် ဝဲခးဝဲထိၣ်ဖိလံၣ်ဖိ ဖဲတဒုခံဒုဖဲအီၣ်ကီၢ်ပူၤန့ၣ်မးနီၤ. ခးအီၣ်ဝဲဒၣ်တဒုခံဒုဖဲအီၣ်ကီၢ်ပူၤန့ၣ် ဘျီညါန့ၣ် ဖီအီၣ် ဖီ အဝဲလဲၤန့ၣ် ခီဒုးဝဲလဲၤန့ၣ် တၢ်ပနီၣ်တဲနီၤ ဝဲလဲၤန့ၣ် လဲၤခံဂၤယဲနီၤ ဝဲဟးတဂၤန့ၣ် ဟးတမုာ်အီၤနီၤ, ဝဲဘၣ်လဲၤတၢ်ယံၤန့ၣ် ဝဲကွဲန့ၢ်ဒၣ်တကိးတဂၤယဲနီၤ, ကွဲန့ၢ်တကိးဂၤဒီးဝဲလွဲ ဝဲဒၣ်န့ၣ်လွဲ လွဲ ပမ့ၢ်တဲလၢဖုၣ်န့ၣ် တနံၤဘၣ်တနံၤ တနံၤဘၣ်တနံၤတုၤဝဲလၢပှၢ်မၢ်အိၣ်ဒါန့ၣ်နီၤ. အဝဲလဲၤတုၤလၢပှၢ်မၢ်အိၣ်ဒါလီၤဒုး ပှၢ်ဒ်သိးဒီး နီၢ်ပၤမုၣ်ဖိမၢလီၤန့ၣ် တၢ်လၢကဆီဝါတဒုန့ၣ် တဲဒၣ် ဖဲ မုၢ်ထူၣ်ထီၣ် မုၢ်ထူၣ်ထီၣ်န့ၣ် မ့ၢ်ဘၣ်လၢလါသံမ့ၢ်ဂ့ၤ လါပှဲၤမ့ၢ်ဂ့ၤ ဖဲအကမါဖးဒိၣ်ပူၤန့ၣ် ဟဲက့ၤ ဒိးဘျၢလီၤသးလၢထံကျါန့ၣ် ဟဲက့ၤစုၣ်ခုၣ်လီၤသးလၢထံကျါန့ၣ်မးမးလီၤ. ဖဲ သံၣ်ဖီကျါဖီကျါန့ၣ် အိၣ်ဖဲထံကမါဃၢၤန့ၣ် အကပၤန့ၣ်အိၣ်ဒီးလ့ တဲဒၣ်အကပၤန့ၣ်အိၣ်ဒီးလ့ အိၣ်ဒၣ်လၢလ့ခီၣ်ထံးအိၣ်ဒီးထံကမါ လ့ခီၣ်ထံးအိၣ်ဒီးထံကမါအပူၤအိၣ်ဒီးတကိးဖီဝါ တဲဝဲဒၣ်နီၤ. လ့ခီၣ်ထံးအိၣ်ဒီးထံကမါအပူၤအိၣ်ဒီးတကိးဖီတကိးဖီဝါနီၤ တကိးဘီတကိးဝါန့ၣ် အိၣ်ဝဲဒၣ်ဒီးတကိးဘီတကိးဝါ ခါမ့ၢ်ထူၣ်တုၤလၢမုၢ်ထူၣ်ထီၣ်တဘျီ ကဆီဝါဟဲက့ၤ စုၣ်လီၤအသးလၢထံန့ၣ်လီၤ. တဘျီန့ၣ် ပှၤအဝဲလဲၤန့ၣ် ဘၣ်ဒီးဘိးလၢ လါပှဲၤဒီး လဲၤန့ၣ်ဘိးလါပှဲၤန့ၣ်တၢ် ဒ်သိးဝဲဆိကမိၣ်ဒီးနီၢ်ပၤမုၣ်ဖိန့ၣ်မၢလီၤ ဘၣ်ဃးဒီးလၢလါသံလါပှဲၤန့ၣ် ဆီဝါန့ၣ် ဟဲက့ၤ ကဆီဝါန့ၣ် ဟဲက့ၤစုၣ်လီၤအသးလၢကမါပူၤန့ၣ် တလါတဘျီ တလါခံဘျီ တလါတဘျီ လါခံဘျီန့ၣ် မးမးလီၤ. ဘၣ်ဃးလၢလါသံလါပှဲၤန့ၣ် ဟဲက့ၤမးမးလီၤနီၤ. ဒ်သိးဒီးအဝဲဟဲက့ၤဟံးန့ၢ်သံၣ်လၣ် သရၣ်တယၤယလီၤ. ကဆီဝါန့ၣ်က့ၤဒ်သိးဒီး အိၣ်ဒီးသံၣ်လၣ်တယၤ အိၣ်ဒီးတၢ်ဘူၣ်တၢ်ဘါမိၢ်မိၢ်နီၢ်နီၢ်ယလီၤနီၤ. တဘျီန့ၣ် မိၤဆိန့ၣ် ပှၢ်ကၠီၣ်ထံလီၤသးယဲ တၢ်အံၤ ကဆီဝါဒီး အဝဲဟဲက့ၤမၤတၢ်ဘူၣ်ဟဲက့ၤမၤတၢ်ဘါ ဒ်သိးဒီးဟဲက့ၤဟံးန့ၢ်သံၣ်လၣ် လၢကမါပူၤန့ၣ် တၢ်ယမ့ၢ်ခးဒုး ကန့ၢ်ဘၣ်ကီၢ်အံၤတၢ်ဒဲးတိၤဒဲးဘးမးနၤ တၢ်အံၤဒုး တၢ်ဒဲးတိၤတၢ်ဒဲးဘးဒုး အမ့ၢ်လီၤလၢ စီၤပၤ မ့ၢ်လီၤဒီး ယကဘၣ်ခးဒီး ယကဘၣ်ခး နီၤဆိကမိၣ်ဝဲ. ဘျီညါခဲန့ၣ် ဝဲလီၤလီၤလၢလီၤ ဝဲဒၣ်လၢကမါန့ၣ်န့ၣ် ဟးဆှၣ်ဝဲဒၣ်န့ၣ် ပှၢ်ဘၣ်ဃးလၢကပှၢ်ဘ့ၣ်အပူၤန့ၣ် တဲဝဲလီၤနုာ်လၢပှၢ်က့ၢ်ကီၢ်ပူၤလီၤန့ၣ် ကဆီကျိၤဒုး အိၣ်ဝဲတဘိ တဘိ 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 ဂ့ၢ်သူဂ့ၢ်ဂီၤ အကဆိးကတ့လီၤန့ၣ် ကဆီကျိၤဒုးအိၣ်ဝဲဒီဒူၣ်ဒီထၢန့ၣ်နီၤ. ဘျီန့ၣ် အဝဲလီၤဆှၣ် လီၤဆှၣ် လီၤဆှၣ် လီၤဆှၣ်ဝဲဒီတကိးခံဂၤန့ၣ် ဆှၣ်တရံးဝဲဒၣ် ဆှၣ်တရံး ဆှၣ်တရံးတုၤလီၤလၢကမါနံၤန့ၣ်နီၤ. တုၤလီၤလၢကမါနံၤလီၤဒီး ကွၢ်ဝဲပှၢ် ဘၣ်ဃးလၢကမါဃၢၤဒီးအိၣ်ညီပျီဆွ့ လၢဒ်သိးဒီး ပှၤခွဲပျီဒ်သိးဒီး ပှၤကျီပျီခွဲပျီမိၢ်မိၢ်နီၢ်နီၢ်နီၤ. အဃၢၤထံးန့ၣ်အိၣ်ဝဲတၢ်ခုၣ်ယုၢ်လၢနီၤ. အဃၢၤထံးအိၣ်ဒီးတၢ်ခုၣ်ယုၢ် အဘၣ်ဃးဒီးလၢ အပူၤဃီဒီးအိၣ်မးဒီးတကိးဖီဂီၤ တကိးဖီဘီ တကိးဖီဝါဒီးအိၣ်မးကိးမံၤဒဲးလီၤနီၤ. အိၣ်ဝဲဒၣ်တကိးဖီဒီးအိၣ်ဝဲဒၣ်စိရိၤလိၤလိၤနီၤ. ပှၤလၢ ကွၢ်ဒီးလၢလ့ခီၣ်ထံးနီၤ. ကွၢ်ဒီးလ့ခီၣ်ထံးတလိၣ်ဒီး ပှၤတၢ်လီၢ်မုာ်မး ဘၣ်ဃးလၢလ့ခီၣ်ထံးဒီး ဘၣ်ဃးလၢကသ့ၣ်ကဆီဒုး ဟဲက့ၤခိၣ်သး ဟဲက့ၤကးသးဖဲလ့ဖျၢၣ်လီၤ. တၢ်စူၤခါဆၢကတီၢ်ဒုး ဘၣ်ဃးဖဲလ့ကၢၢ်ကၢၢ်ပူၤလီၤန့ၣ် တဲဝဲဒၣ် တၢ်စူၤတကၠီၣ်ဘၣ်စ့နီၤ. ဆၣ်ဖိကီၢ်ဖိဖဲလဲၣ် ဆၣ်ဖိကီၢ်ဖိန့ၣ် မူခိၣ်မုၢ်စူၤန့ၣ် က့ၤခိၣ်က့ၤကးသးဖဲလ့ဖျၢၣ်အကဒုန့ၣ်လီၤ. တဘျီန့ၣ် မိၤဆိန့ၣ် တၢ်တနံၤန့ၣ်ဒုး တဲဒၣ်ဘၣ်လၢလါပှဲၤမုၢ်လံ, ဘၣ်လၢလါပှဲၤမုၢ်လံ, တၢ်တနံၤညါဒုး ပှၤတကဘၣ်ခးကဆီဝါလီၤ. တဘျီညါခဲန့ၣ် တချုးမ့ၢ်လၢလါပှဲၤဝဲတနံၤန့ၣ်နီၤ, လၢမုၢ်ဆါခီန့ၣ် အဝဲလဲၤပာ်ဝဲဒၣ်နီၤ, အဝဲလဲၤပာ်ဝဲဒၣ် ကွၢ်ဝဲဒၣ်ဒုး လဲၤဆှၣ်တရံးကွၢ်ဒုး ယမ့ၢ်အိၣ်လၢတၢ်လူၤခိၣ်န့ၣ်ဒုး ယခးတဘၣ်ဘၣ်. ခးမ့ၢ်ဘၣ်နာ်က့ဒီး စ့တဆူၣ်ဘၣ်တနၢၤဘၣ်. ယမ့ၢ်အိၣ်ဖဲလ့ကပၤလိာ်အံၤ ဒီးအိၣ်တသ့. ပှၤကွၢ်ဝဲဒၣ်တလိၣ်ဘၣ်တလိၣ်, တလိၣ်ဘၣ်တလိၣ် ကဆီဝါဒီး ယမ့ၢ်အိၣ်တၢ်ပျီဝဲဒီး ယခးဒုး အပျဲၢ်ကျါဒုး အါအါဂီၢ်ဂီၢ်ဒီး မ့ၢ်တၢ်လၢယစံၣ်တချုးဘၣ်. ဒ်သိးဒီးယစံၣ်ကချုးဒီး ပကဘၣ်ဃုထၢန့ၢ်တၢ်ကူၣ်နီၤ. ဘျီညါခဲန့ၣ် ပှၤ ဝဲကိးထီၣ်ဒၣ်တကိးတဂၤန့ၣ် တဲဒၣ်အိၣ်ခိးသူၣ်မ့ၢ်ဘၢနီၤ, လဲၤဝဲနုာ်ခိးသူၣ်လၢလ့ကိပူၤန့ၣ် တဲမ့ၢ်လၢကဆီဝါတကြီဘၣ်. တၢ်ဝဲဒၣ်န့ၣ် တၢ်မ့ၢ်အိၣ်လၢလ့ကိန့ၣ် တၢ်ခးကၠိတၢ်ယံၤတလၢ ဘၣ်နာ်က့တနၢၤဘၣ်တဲဝဲ. သးအိၣ်ဖဲကမၤခိၣ်ဒူလီၤ. ဘျီညါခဲန့ၣ် အဝဲလဲၤခူၣ်လီၤဝဲန့ၣ်တၢ်ပူၤတဆူနီၤ. တၢ်ပူၤတဆူန့ၣ် ဖဲကြီၢ်ဝဲဒၣ်ကစၢ်န့ၣ် ကလ့ကလၢနီၤ. မိၤဆိတဂၤန့ၣ် မိၤဆိန့ၣ် ကိးဒၣ်မိၤဆိလၢ မိၤဆိသရၣ်နီၤ. မိၤဆိသရၣ်, မိၤဆိသရၣ်နီၤ. တၢ်လၢမိၤဆိသရၣ်န့ၣ် တဲဒၣ်တုၤမ့ၢ်လၢလဲၤခူၣ်လီၤတၢ်ပူၤတဆူန့ၣ် ခူၣ်လီၤဖဲဝဲဝဲတၢ်ကလ့ကလၢနီၤ. ပှၤတုၤမ့ၢ်လၢခူၣ်ဝဲဒၣ်ဝံၤဘျီဒုးတၢ် မုၢ်ဂီၤခီဒီးလါကပှဲၤလီၤ, ခဲဂီၤခီဒီးလါကပှဲၤလီၤ. တဘျီညါခဲန့ၣ် ဝဲလဲၤစံၣ်န့ၢ်ဝဲလၢတၢ်ပူၤန့ၣ် မုၢ်နၤနီၤ. လဲၤစံၣ်န့ၢ်တၢ်ပူၤဒီး အကိးတဂၤလၢဝဲလဲၤပာ်လၢလ့ပူၤန့ၣ်နီၤ. အိၣ် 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 အိၣ်ဝဲဒၣ်မုၢ်ဝါလံ, မုၢ်ဝါဒီးပှၤတထံၣ်ဒံးဘၣ်နီၤ. ကဆီမံၤဒ်တထံၣ်ဒံးဘၣ်. အဝဲခူၣ်တၢ်ပူၤန့ၣ် ဖဲဆၢထၢၣ်ကွၢ်ကၠိဝဲတၢ်ဖျိနီၤ. မ့ၢ်လၢဆ့ၣ်နီၤဒီးလီၤမၢ်ပ့ၤနီၤ, အဝဲကျးဘၢဒၣ်ခိၣ်သၣ်က့ၤသ့ၣ်လၣ်နီၤ. ဝဲအိၣ်အိၣ်တကဲအိၣ်တကဲဒီး ဝဲမၤထီၣ်ကွၢ်ကၠိဝဲလၢတၢ်ဃၢၤန့ၣ်နီၤ. Sorry နီၤ. ဝဲကွၢ်ကၠိလီၤတၢ်လၢထံကမါပူၤန့ၣ်, ပှၤဘၣ်ဃးဒီးလၢ မုၢ်ဂီၤခီထီၣ်ညါန့ၣ် တဲဝဲဒၣ်မုၢ်ဂီၤခီန့ၣ် တကိးဖီန့ၣ် ဖးထီၣ်ညါပြးကလါနီၤ. ဖးထီၣ်ဝဲဒၣ်ပြးကလါန့ၣ် တကိးဖီပူၤန့ၣ် ထိၣ်ဖိလံၣ်ဖိဘၣ်ဃးလၢထိၣ်ဖိလံၣ်ဖိဟဲလီၤအီၣ်ဝဲဒၣ် တကိးဖီအထုးအကၠီနၤန့ၣ်နီၤ. ထိၣ်ဖိလံၣ်ဖိတၢ်ဖိတၢ်ဃၢ်ကလုာ်ကလုာ်န့ၣ် တဲဝဲ. ပှၤကွၢ်လီၤထံဂီၤန့ၣ် မ့ၢ်ဘၣ်ဃးလၢဆၣ်ဖိကီၢ်ဖိနၤကျါန့ၣ် မ့ၢ်ဟဲလီၤအီၣ်ဘၣ်ထံဖဲန့ၣ်န့ၣ် ဒ်သိးဒီးအသူၣ်ကပီၤသးကပီၤလီၤနီၤ. ဒ်သိးဒီးမိၤဆိသရၣ်န့ၣ်ဘျီဒီး ဝဲလဲၤအိၣ်ဘၣ်ဖဲန့ၣ်လီၤဒီး ဒ်သိးဝဲသူၣ်ဖှံသးဖှံ အိၣ် အိၣ် အိၣ်ဒၣ်တပျၢ်ဖိလၢ နၣ်ရံၣ် 10 ဧါ 11 နၣ်ရံၣ်အလီၤဒီး ပှၤဘၣ်ဃးလၢကဆီန့ၣ်ဟဲထီၣ်လံနီၤ, ကျိကျါ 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 ဖြီဖြါ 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 ဖြံကံကါကါ ကိၢ်ကိၢ်ကဲကဲကလါနီၤ. ပှၤမိၤဆိန့ၣ် တဲမၤထီၣ်ခိၣ် ကျးဘၢခိၣ်သၣ်ခံဒီး သ့ၣ်လၣ်န့ၣ် မၤထီၣ်ခိၣ်ကွၢ်နီၤ, ကွၢ်ကဆီဒုးဟးက့ၤလံနီၤ. ဘၣ်ဃးလၢကဆီဒုးဟးက့ၤလံ ပြဲ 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 ဘၣ်ဃးဒၣ်က့ၤထီၣ်န့ၣ် အဝဲတၢ်စံးလီၤသးဝဲနီၤ, အဝဲဆီဂ့ၢ်သးဝဲကမါခိၣ်ဒူန့ၣ် ဝးကဝီၤကျီနီၤ. ဝဲဆီဂ့ၢ်လိာ်သးကမါခိၣ်ဒူန့ၣ် ဝးကဝီၤကျီလီၤဒုးဒ်သိးဒီး ကဆီဝါဒုးန့ၣ် ဟးက့ၤဝဲလၢလီၢ်ခံန့ၣ်နီၤ. ဟးက့ၤဝဲဒၣ်လၢလီၢ်ခံန့ၣ် ဟးက့ၤဖြီ ဖြီ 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 ဖြီလီၤဒီး အပျဲၢ်ကျါန့ၣ် တပဲၢ်ဝဲဟးလီၤနီၤ. ပာ်န့ၢ်ဝဲဒၣ်အသရၣ်ကျဲန့ၣ်တဘိနီၤ. မိၤဆိကၠီသရၣ်ဃီဒီးနီၤ, မိၤဆိသရၣ်ဃီဒီး ဆ့ၣ်နီၤကွၢ် ဆၢထၢၣ်ကွၢ်ဝဲနီၤ, ကျးဘၢခိၣ်သၣ်ခံဒီးသ့ၣ်လၣ်အူန့ၣ် ကွၢ် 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 ကွၢ်ဝဲဒၣ်အီၤ ကဆီဝါဒုး လဲၤစုၣ်လိာ်သးလၢထံကျါလံ. တုၤမ့ၢ်လဲၤစုၣ်လိာ်သးလၢထံကျါလီၤဒုး ဝဲကွၢ် ကွၢ်ယၤလီၤ. ကွၢ် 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 ပှၤကွၢ်ဒၣ်ကဆီတဒုဒုး ယကခးတလိၣ်လိၣ်ဒီးတနၢၤဘၣ်, ယကခးတလိၣ်လိၣ်ဒီးတနၢၤဘၣ်, ကခးခိၣ်သၣ်ဃံဒီးတနၢၤဘၣ်, ကွၢ် ကွၢ်ဒီးကခးဒီးတသံဒီးတသံနီတလိၣ်ဘၣ် တဲဝဲဒၣ်. တသံနီတလိၣ်ဘၣ်ဒီး ပှၤဒီးယကဘၣ်ခးဃုဖၢတီတီလီၤ. ပှၤကဆီဝါဒုးန့ၣ် ဝဲအီၣ်လုၢ်ဝဲထံထီၣ်တန့ၣ်န့ၣ် ဝဲတဲဝဲဒၣ်လၢအကျိၤအကျဲယဲနီၤ. ပှၤပျဲၢ်ဖိပျဲၢ်လံၤဧၢ, သုမၢယအီၣ်လုၢ်ထံထီၣ်တန့ၣ် တဲဝဲဒၣ်, တနၤမ့ၢ်က့ၤဒီးသုပၢ်ယၤအီၣ်လုၢ်လၢညါ အခါဒီးကံၣ်လၢအီၣ်လုၢ်ဘၣ်တကိးလီၤခဲလၢာ် တဲဝဲ, ဆူမဲာ်ညါဒုးဘၣ်ဒီးသးတလုၢ်ဘၣ်ထံဒုးနသူလၢၤဘၣ်, ပှၤပျဲၢ်ဖိပျဲၢ်လံၤကျါန့ၣ် ဆၢထၢၣ်ကနၣ်ဝဲတၢ်တဒုတဒုဒီးတဟိလၢၤဘၣ် တဂဲၤလၢၤဘၣ် အိၣ်ဝဲန့ၣ်မ့ၢ်ဘၣ်လၢ အအီၣ်ဆၣ်ဒီးအခၣ်အီၤ, တၢ်မ့ၢ်ဘၣ်လၢဆွံထီၣ်ဝဲဒီးသ့ၣ်ကုာ်ဝၣ်ကုာ်အတၢ်သူတၢ်သၣ်ဒီးအိၣ် တၢ်ဝဲဒၣ်န့ၣ်န့ၣ်နီၤ, မ့ၢ်ဘၣ်လၢဆ့ၣ်နီၤအကီၢ်လီၤဒီးအိၣ်ဝဲဒၣ်ကီၢ်လီၤန့ၣ် မ့ၢ်ဘၣ်လၢဘံၣ်မဲဒီး ဘံၣ်တံၢ်ဝဲမဲနီၤ, မ့ၢ်ဘၣ်လၢကၠီၣ်တၢ်မဲာ်ကျါဒီးမဲာ်ချံဒီးအိၣ်ဝဲကၠီၣ်ဝဲကဲဘံၣ်ဖျါတန့ၢ်လၢၤဘၣ်နီၤ. တုၤမ့ၢ်လၢကဆီဝါဒုးန့ၣ် တဲတၢ်န့ၣ်တပျၢ်ဘိဒီးလၢကဆီဝါန့ၣ် တဲဒီးတမ့ၢ်ဘၣ် ပျဲၢ်ဖိပျဲၢ်လံၤ, ယတဲန့ၣ်ဒုးဘၣ်ဒီးတဘၣ်ဘၣ်, တနၤမ့ၢ်က့ၤန့ၣ် ဟဲလၢအီၣ်လုၢ်ဘၣ်တကိး, ဒီးသးဝဲဒၣ်န့ၣ် သးကပီၤဝဲတသုန့ၣ်မး တတဲတတီၤ, ပှၤဘျီညါခဲန့ၣ် အပျဲၢ်အဘီၣ်ကျါန့ၣ် ဟိးထီၣ်ဝဲကျဲကျဲကျီကျီ လဲၤလုၢ်ဝဲဒၣ်ထံလၢအသရၣ်သီၣ်န့ၣ်, လၢအကျါန့ၣ်အိၣ်ဒၣ်ကဆီဝါတဒုလီၤနီၤ. ပှၤဝဲဆိကမိၣ်ဝဲ ပှၤကဆီဝါဒုဒုပှၤဖး အသကိးသ့ၣ်ဖး ပှၤလိၣ်ပာ်ကဲအီၤညါခဲန့ၣ်, တုၤမ့ၢ်လၢအကလုၢ်သီၣ်ထီၣ်ဘျီဒီး ဝဲတဂၤကျါဒုးတသီၣ်တသဲနီတဒုလၢၤဘၣ်နီၤ. ပှၤတသီၣ်တသဲနီတဒုလၢၤဘျီဒီး မၤတဘၣ်လၢၤဘၣ်နီၤ. ပှၤ တမ့ၢ်တတဲယၤန့ၣ်ဘၣ်ဒီး တၢ်အံၤဒီးကဆီဝါဒီး ယကဘၣ်ဃ့တၢ်ခွဲးတၢ်ယာ် တၢ်အံၤဒီး တၢ်လၢကဆီဝါသ့ၣ်အိၣ်ဒီး အသ့ၣ်စးတယါယလီၤမး ယမ့ၢ်တဃ့တၢ်ခွဲးတၢ်ယာ်ဘၣ်ဒီး ဘၣ်ဒီး ယခးဒီးတသံဘၣ် ကဆီဝါအံၤ. တဘျီညါခဲန့ၣ် အဝဲဒဲဘံၣ်ထီၣ်စုဃဲ ကလါဒၣ်ချံဒၣ်ပျၢ်န့ၣ် တဲဝဲဒၣ် ကဆီဝါဧၢ, မ့မ့ၢ်စ့ၢ်ကီးလၢ နတၢ်ဝံတၢ်ကၠီ မ့ၢ်လီၤဘၣ်စ့ၢ်ကီးလၢ နီၢ်ပၤမုၣ်ဖိတဂၤန့ၣ် တဲဝဲဒၣ်, ဖဲယကခးနၤတလိၣ်ဂ့ၤတလိၣ်ဂ့ၤန့ၣ် နကသံလီၤ. မ့မ့ၢ်လၢနမ့ၢ်တလီၤဘၣ်စ့ၢ်ကီးဒီး နီၢ်ပၤမုၣ်ဖိဘၣ်တဂၤန့ၣ် ယခးနၤနၤနာ်က့န့ၣ် တဘၣ်တၢ်နီတမံၤဘၣ် တဲဝဲဒၣ်. ဘျီညါခဲန့ၣ် ဝဲထုကဖၣ်သ့ၣ်ကမီၤကန့ၣ်ဘျီဒုးတၢ် ဝဲထုးထီၣ်ဝဲဒၣ်အပျၢ်လံ. ကဆီဝါဒုန့ၣ် တဲဝဲဒၣ်လၢတၢ်မဲာ်ညါန့ၣ် ဝဲဟးကထီၣ်လီၤနီၤ, တၢ်ဝဲလဲၤလီၤလၢထံလၢတၢ်မဲာ်ညါန့ၣ်, အဝဲဟးကထီၣ် ဟးကထီၣ် ဟးကထီၣ်လၢခိခိၣ်န့ၣ် ဟးကထီၣ်ဒီးတီတီဝဲဒၣ်မိၤဆိဖါသရၣ်အိၣ်န့ၣ်, တၢ်လၢမိၤဆိဖါသရၣ်အခါဒီး ဝဲဘျၢသးဝဲခိးကွၢ်ဒီး ကဆီဝါတဒုန့ၣ် တုၤမ့ၢ်လၢဟးကထီၣ်လီၤဒီး ဟးကထီၣ်လီၤဒီး ဟဲက့ၤလိၤလိၤဝဲဒၣ်ဒီးဖဲမိၤဆိဖါသရၣ်အိၣ်န့ၣ်လီၤနီၤ. ဟဲက့ၤတုၤဝဲဒၣ်ဖဲမိၤဆိဖါသရၣ်အတၢ်ပူၤတဆူန့ၣ်လီၤနီၤ. ဝဲခါကပၤဝဲဒၣ်ဒီး ဒ်သိးဒီးဝဲမုၢ်နံၤမုၢ်သီသ့ၣ်ဘၣ်ဒီးလီၤဘၣ်ဖဲန့ၣ်က့လီၤနီၤ. ဝဲခါကပၤဝဲဒၣ်အိၣ်ဘျီဒီး ဝဲဆၢထၢၣ်အိၣ်ဝဲဒၣ်ဖဲန့ၣ်န့ၣ်နီၤ. ဒ်သိးဒီးမိၤဆိဖါသရၣ်အီၤဒီးကွၢ်ထီၣ်ဝဲဒၣ်တီတီ ဖဲအဟုဖၢလာ်န့ၣ်လီၤနီၤ. မိၤဆိဖါသရၣ်ဒီး ပှၤတၢ်ဒီးယကဘၣ်ခးလီၤ. မ့မ့ၢ်တခးအီၤဒီး နီၢ်ပၤမုၣ်ဖိဒီး ယမ့ၢ်က့ၤဒီးကမၤသံယၤ. ဘျီညါခဲဒီး တဲဘၣ်ဃးဒီးနီၢ်ပၤမုၣ်ဖိဧၢ, မ့မ့ၢ်စ့ၢ်ကီးလၢနတၢ်ဝံတၢ်ကၠီ ဒီးနကဆီဝါတဒုအတၢ်ဝံတၢ်ကၠီ တၢ်ဘူၣ်တၢ်ဝံမ့ၢ်ဒ်သိးလိာ်သးခီဒီး ဖဲယကခးဘၣ်သးအခါအံၤဒီး ချံၣ်တဘ့ၣ် ဒီးပျၢ်တဘ့ၣ်အံၤ သူတကဲထီၣ်ယတၢ်ဒဲးတူာ်တၢ်ဒဲးဘးတဂ့ၤ တဲဝဲဒၣ်. သုတကဲထီၣ်ယတၢ်ဒဲးတူာ်ဒဲးဘးတဂ့ၤ, မ့ၢ်တၢ်လၢသုတၢ်ဘှံးသုတၢ်ကၠီဒ်သိးဒီးယဃုန့ၢ်ယကိးန့ၢ်က့ၤသု ဒ်သိးဒီးတၢ်ဒဲးတူာ်တၢ်ဒဲးဘးသုတအိၣ်ဒၣ်ဝဲတဂ့ၤ. ဘျီန့ၣ်မိၤဆိန့ၣ် တဝဲန့ၣ် ဒိးထီၣ်ပျၢ်ဒီးဝဲခးထီၣ်ဝဲဒၣ်ကဆီဝါဟုဖၢလာ်န့ၣ်, တုၤမ့ၢ်လၢခးထီၣ်ဝဲဒၣ်ကဆီဝါဟုဖၢလာ်လီၤဒီး ဆီကလါန့ၣ် ကဆီဝါန့ၣ် ပ့လ့က့ၢ်ထီၣ်မငါ ကိးမသူဘၣ်အိ နကလုၢ်ဘၣ်ဒိနီၤ, ပှၤအပျဲၢ်ကျါန့ၣ် ဟးကထီၣ်စံၣ်ဝဲထံၣ်န့ၣ် ဟးကထီၣ်စံၣ်န့ၣ် ဝါဝါဝ့သရၣ်နဘၣ်လီၤ, ပှၤဘၣ်မနုၤဘၣ်လီၤန့ၣ် သးသ့ၣ်ညါဘၣ် တဲဝဲဒၣ်. ဘျီညါခဲန့ၣ် ဘၣ်မ့ၢ်ဘျၣ်ဘျီၣ်န့ၣ် သးသ့ၣ်ညါဘၣ် အိၣ်ခိးကွၢ်တကၠိဖိတဲဝဲဒၣ်. ဘျီန့ၣ် ဆီကွၢ်န့ၣ် ဝဲဟးကွၢ်ကၠူၣ်ဒၣ်န့ၣ် ဟးကွၢ်ကၠူၣ်တၢ်ဘၣ်ယၤလိၣ်တဖဲအံၤ, အဝဲလဲၤကွၢ်ကၠူၣ်လၢဝဲထံၣ်ဝဲဒၣ်မိၤဆိန့ၣ်နီၤ. ပှၤတုၤမ့ၢ်လၢဝဲထံၣ်မိၤဆိလီၤဒီး ဝဲမဲာ်ထံလီၤ, မဲာ်ထံလီၤလီၤဒီး ပှၤ တဲဝဲဒၣ်ဘၣ်မနုၤလဲၣ်, မိၤဆိနီၤ မိၤဆိသရၣ်ဧၢ တဲနဟဲခးယၤဘၣ်မနုၤလဲၣ်. တဲဝဲဒၣ်ယခးနၤဒီး ယတၢ်မ့ၢ်ယိၣ်တၢ်တီဘၣ်ဒုးတဒံးဘၣ်ဂၤဘၣ်, တဲဝဲဒၣ်နီၢ်ပၤမုၣ်ဖိလီၤ, တဲဝဲဒၣ်. ကဆီဝါဧၢ မ့ၢ်တၢ်လၢနီၢ်ပၤမုၣ်ဖိလိၣ်ဘၣ်နၤလီၤ, တဲမ့ၢ်တလိၣ်ဘၣ်နၤဘၣ်န့ၣ် ယဟဲခးသံနၤဒီးယသးတတိၤဘၣ်, တဲဒီးယကွၢ်ဒီးလၢနအိၣ်ဒၣ်န့ၣ် နပျဲၢ်နဘီၣ်အံၤနီၤ, ပှဲၤဒီးတၢ်အဲၣ်တၢ်ကွံတၢ်ဃူဃီလီၤကျီလီၤ တဲဝဲ နဘျီလၢ်လၢ်လၢနမ့ၢ်တဲထီၣ်တၢ်ဒီးနပျဲၢ်နဘီၣ်န့ၣ်, နပျဲၢ်နဘီၣ်န့ၣ် ယူးယီၣ်ပာ်ကဲနၤ ကိးဆၢကိးကတီၢ်ဒဲးလီၤ တဲဝဲ ခါအံၤဒုး မ့ၢ်တၢ်လၢ ယတၢ်ပညိၣ်တၢ်တိာ်ပာ်န့ၣ် တဲဝဲဒၣ် ယၤဒီးတမ့ၢ်လၢယမိၣ်သးခးနၤက့ဘၣ်, ယကတဲညီနၤလၢလိၤလိၤဘျၢဘျၢလီၤ တဲဝဲဒၣ်. လၢနီၢ်ပၤမုၣ်ဖိတဂၤ မၢဝဲဒၣ်ယဟဲခးသံနၤ တဲဝဲဒၣ်. ယမ့ၢ်တခးသံနၤဘၣ်ခီဒီး နီၢ်ပၤမုၣ်ဖိန့ၣ်ကမၤသံယၤ တဲဝဲဒၣ်. ဘၣ်ဃးဒီးလၢကဆီဝါတဒုန့ၣ် ဖဲသးကဲဝဲဒၣ်လၢကၠီၤလိၣ်မုၣ်ကၠီၤပၤမုၣ် တဲဝဲဒၣ် သးလိၣ်ဘၣ်လၢနမဲန့ၣ် တဲဝဲဒၣ်. သးမ့ၢ်တန့ၢ်ဘၣ်နမဲဘၣ်ဒီး သးသံသးအိၣ်ဒီးတမုာ်ဘၣ်. သးမ့ၢ်န့ၢ်ဘၣ်နမဲမးလီၤ သးအိၣ်ဒီး သးအိၣ်သးဆိကမိၣ် ဘၣ်ဃးဒီးလၢ ကဆီဝါန့ၣ် ပှၢ်ပျဲၢ်ဃီဒီးသးပှံၢ်ထီၣ်ဒီး အဝဲဒ်သိးဒီး မိၤဆိဖးသရၣ်ဟဲထီၣ်လၢခိလီၤ ပှၢ်ပျဲၢ်ကျါန့ၣ် ကဟဲမၤဒၢၣ်သးမိၤဆိဖးသရၣ်န့ၣ်လီၤ. ကဟဲမၤဒၢၣ်မိၤဆိဖးသရၣ်လီၤဒုးသး ဒ်သိးလၢကဆီဝါန့ၣ် ကြီထီၣ်ဝဲဒၣ်အစု ပျဲၢ်ဖိပျဲၢ်လံၤ မၤတၢ်ကန့ၣ်တဂ့ၤ တဲဝဲဒၣ်. ပှၤဝဲန့ၣ် တမ့ၢ်လၢတၢ်လိၣ်ဘၣ်တၢ်တိာ်ပာ်လၢ ကဟဲခးသံယၤယိယိမးတမ့ၢ်ဘၣ် တဲဝဲဒၣ်. တၢ်ပှၤကညီတဂၤလၢ်လၢ်န့ၣ် လိၤလိၤဒီးနကမၤသံမၤဒၢၣ်အီၤန့ၣ် နဘၣ်ဃုသ့ၣ်ညါအတၢ်ဂ့ၢ်တၢ်ကျိၤ တဲဝဲ တၢ်ကဃုသ့ၣ်ညါသးကစးယါတၢ်တလၢာ်ဘၣ်. သုမ့ၢ်ဘၣ်မၤသံမိၤဆိသရၣ်ဒီး သုမၤသံသ့ တဘျီညါခဲန့ၣ် တဲဝဲဒၣ်လၢ နီၢ်ပၤမုၣ်ဖိတဂၤန့ၣ် အတၢ်လိၣ်ဘၣ်တၢ်တိာ်ပာ်န့ၣ် ပှၢ်စၢ်ဒ်လဲၣ် နတဲဝဲပျးဝဲသးထံၣ် တဲဝဲဒၣ်ဘၣ်ဃးဒီးလၢ နီၢ်ပၤမုၣ်ဖိန့ၣ် တဲဝဲဒၣ်လၢမူကီၢ်ခီၣ်ထံးလၢညါခါန့ၣ် တဲဝဲဒၣ် အတၢ်တဲခိၣ်သူၣ်သးမး ဒီးနာ်က့ဒုးတတဲဝဲလၢပှၤအါဂၤကျါအံၤဘၣ် တဲဝဲဒၣ်. အတၢ်တဲခိၣ်သူၣ်သး လဲၤခးသံန့ၢ်သးကဆီဝါတဒုန့ၣ် ကဆီဝါတဒုန့ၣ် လၢညါခါန့ၣ် သးကဲန့ၢ်ဝဲဒၣ်အမါလီၤ တဲဝဲဒၣ်. လၢအခီၣ်ထံးခါန့ၣ် အတၢ်တယိတတီဒီးသးဘၣ် တဲဝဲဒၣ်. ဒီးအပျဲၢ်မုၣ်နီၢ်ဆဲးချဲအိၣ်တဒု တဲဝဲဒၣ် တၢ်ဟးကဟ့ၣ်ဒုးအီၣ်ဝဲဒၣ်အတၢ်သူတၢ်သၣ်လၢအဝံၣ် အဝဲခီဒီးမ့မ့ၢ်ယဲလၢ အမ့ၢ်ယိအမ့ၢ်တီဒီးယၤန့ၣ် အပျဲၢ်မုၣ်ဟ့ၣ်အီၣ် အတၢ်သူတၢ်သၣ်ဒီးကဘၣ်ဟ့ၣ်အီၣ်ဒီးယၤက့ တဲဝဲ. တၢ်တမ့ၢ်လၢအပျဲၢ်မုၣ်ဟ့ၣ်အီၣ်အတၢ်သူတၢ်သၣ်န့ၣ် အဝဲတဟ့ၣ်အီၣ်ယၤနီတဘျီဘၣ် ပှဲၤထီၣ်ဝဲဒၣ်လၢသၢဘျီတဘျီဘျီဒီး သးဝဲန့ၣ် သးသးက့ၣ်အီၤတုၤမ့ၢ်လၢသးသံ သးဒုးအီၣ်သးဆၣ်တုၤမ့ၢ်လၢသးသံန့ၣ် တဲဝဲဒၣ်. တုၤမ့ၢ်လၢသးသံလီၤဒီး သးကဲထီၣ်ဘၣ်လၢနီၢ်ပၤမုၣ်န့ၣ် တဲဝဲ. တုၤမ့ၢ်လၢသးကဲထီၣ်လၢနီၢ်ပၤမုၣ်လီၤဒီး ဘၣ်ဃးလၢကဆီဝါတဒုအမဲန့ၣ် သးလိၣ်ဘၣ်က့ၤလီၤ တဲဝဲဒၣ်. ကဆီဝါမဲတဒုန့ၣ် ကဆီဝါမဲဒီး သးမ့ၢ်တန့ၢ်ဘၣ်ဘၣ်ဒီး သးသးမံသးသးတမုာ်ဘၣ်. မ့ၢ်ဘၣ်ဃးလၢကဆီဝါတဒုန့ၣ် မ့ၢ်သးမ့ၢ်န့ၢ်ဘၣ်အမဲဒီး သးမ့ၢ်သံဘ့ၣ်သးသံသးသးမုာ်, သးမ့ၢ်ဘၣ်အိၣ်ဒီးသးအိၣ်လၢသးသးမုာ်လီၤ တဲဝဲဒၣ်. လၢညါခဲန့ၣ် အဝဲစံးဘၣ်ဝဲဒၣ်ကဆီဝါဒုန့ၣ်န့ၣ် ကဆီဝါဒုန့ၣ် တဲဝဲဒၣ်အပျဲၢ်အဘီၣ်န့ၣ် တဲဝဲဒၣ်, တမ့ၢ်ဘၣ်ပျဲၢ်သ့ၣ်ဘီၣ်သ့ၣ်ဧၢ, တဲဝဲဒၣ် ပှၤဝဲအံၤလၢ နသရၣ်မုၣ်နီၢ်ပၤမုၣ်လၢညါခါန့ၣ်, နသရၣ်မုၣ်နီၢ်ပၤမုၣ်လၢညါခါန့ၣ် အဝဲအိၣ်ဝဲတၢ်လီၢ်ဖဲအံၤ ကဲဝဲဒၣ်သးမါဒိၣ်ကတၢၢ်က့လီၤ. တုၤမ့ၢ်လၢအတၢ်သံခါဘျီဒီး အတၢ်လဲၤကဲထီၣ်ဘၣ်ဒီးလၢ ဒူလီၢ်ခိၣ်လၢပှၤကညီက့လီၤ တဲဝဲ. အဝဲစိာ်ဃၣ်တၢ်ဝံက့ၤဒီး အဝဲကဲထီၣ်ဘၣ်လၢကၠီၤလိၣ်ကၠီၤပၤက့လီၤ. သးဝဲဒၣ်ဒုးခါဒုး အတၢ်လိၣ်ဘၣ်ဝဲဒၣ်သးမဲန့ၣ် အဝဲမၢဝဲဒၣ်သရၣ်မိၤဆိဟဲခးသးလီၤဒုး သးဝဲဒၣ်ဒုး ဘၣ်ဒီးသးကပိာ်ဝဲတကိးဒီးသုလၢၤဘၣ်. ခါန့ၣ်ဒ်သိးဒီးသးပာ်လီၤန့ၢ်သုလိၣ်သုပာ်ဒုးဝံၤလံ. သးဝဲဒၣ်ဒုး ခါဒုး ပျၢ်စုၣ်တဘ့ၣ်ဒီး ထီၣ်ဝဲသးမးထီၣ်သးလီၤ. ထီၣ်သးမးထီၣ်သးလီၤ. သးမဲာ်ကဒီးခံးထီၣ်မးခံးထီၣ်လီၤ. ဘျီညါခဲန့ၣ် အဝဲမၢလီၤဝဲဒၣ်မိၤဆိန့ၣ် မိၤဆိဧၢ, တဲဝဲဒၣ် ဟံးန့ၢ်တၢ်ဃီ သးမဲာ် ကဟ့ၣ်လီၤဝဲဒၣ်နီၢ်ပၤမုၣ်ဖိန့ၣ်, ဒီးနီၢ်ပၤမုၣ်ဖိဒ်သိးဒီးသူၣ်ကမံသးကမုာ်ဝဲဒၣ်န့ၣ်, အသူၣ်မ့ၢ်မံအသးမ့ၢ်မုာ်ဒီး, ဒီးဆူမဲာ်ညါဒီးမးသးဝဲဒၣ်နီၤ မးသးကကဲထီၣ်ဘၣ်က့ၤလၢပှၤကူပှၤကညီယဲ သးတသ့ၣ်ညါဘၣ်. သးတၢ်ဘူၣ်မ့ၢ်ဂ့ၤ သးတၢ်ဘှံးမ့ၢ်ဂ့ၤဒီး မ့ၢ်န့ၢ်ထီၣ်သးမဲဒီး မ့ၢ်ဘူၣ်ထီၣ်ဘါထီၣ်န့ၢ်သးလၢ မ့ၢ်ရဲၣ်က့ထံရဲၣ်က့နိဒီး, သးမ့ၢ်ကဲထီၣ်ဝဲလၢပှၤကူပှၤကညီဒီး သးကဘၣ်ထံၣ်တိၢ်နီၣ်လၢသးဒီးဒံးက့ဧါ, တယာ်ထံပၠးမးနီၤ. ယကမၢလီၤနၤဒုးပှဲၤလီၤ မိၤဆိ, တဲမၤန့ၢ်သးမဲ, မၤန့ၢ်သးမဲန့ၣ်, ဒ်သိးဒီးတဲဘၣ်က့ၤသးပျဲၢ်သးဘီၣ်ကျါန့ၣ်, ခူၣ်လီၤဘါဘၢက့ၤသးမိၢ်မိၢ်နီၢ်နီၢ်, သးမဲန့ၣ်ဖၠးတရူးရူး ဖဲသးမၤနီၣ်န့ၢ်နၤအံၤ ဖဲတချုးသံဘၣ်န့ၣ် အဝဲမၤနီၣ်န့ၢ်ဝဲဒၣ်မိၤဆိသရၣ်န့ၣ်မူနီၤ. အဝဲမၤနီၣ်န့ၢ်ဝဲဒၣ်မိၤဆိသရၣ်န့ၣ်ဝံၤဘျီဒီး အဝဲရ့ကွံာ်ဒီးအဝဲသံဝဲဒၣ်န့ၣ်နီၤ. တုၤမ့ၢ်လၢအဝဲသံလီၤဒုးသး, ကဘၣ်ဃးလၢကဆီသူတကျါနီၤ, လၢကမၤစိာ်မၤပှ့ၤဝဲဒၣ်မိၤဆိသရၣ်န့ၣ် တအိၣ်နီတဒုလၢၤဘၣ်နီၤ. တၢ်သ့ၣ်ခိၣ်မၢလီၤကန့ၣ်ဘျီဒီး အဝဲမၤစိးမၤပၢၢ်ဝဲဒၣ်တဘူၣ်ဘၣ်, မိၤဆိသရၣ်န့ၣ် တၢ်ထိးထီၣ်ဝဲဒၣ်လွးန့ၣ် ဝဲလဲၤဝံဒီးလွးလၢပှဲၤလီၤဝဲဒီး ထိးထီၣ်ဝဲဒၣ်လွးန့ၣ် တဲဝဲဒၣ်ဖၠးတဲဝဲဒၣ်န့ၣ် ဖၠး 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 ဖၠးဝံၤခံပၤဒဲး, ဖၠးဝံၤခံပၤဒဲးန့ၣ် အီ သးပ့ၤနီၣ်တဲဒၣ်နီၤ ဝံသးစူၤ, အဝဲတဲဝဲဒၣ် ကဆီဝါန့ၣ် တချုးလၢအသံဒံးဘၣ်နီၤ ယမဲန့ၣ် ဘၣ်ဖၠးဝဲဒၣ်တပၤလီၤ တဲဝဲဒၣ် ပာ်တီၢ်န့ၢ်က့ၤ ဖဲတၢ်လီၢ်ဖဲန့ၣ်တပၤ တဲဝဲဒၣ် သးမဲန့ၣ်က့ၤကၠီန့ၢ်သးမါတပၤ, ပာ်တီၢ်က့ၤဖဲတပၤ, သးမ့ၢ်နမ့ၢ်က့ၤကၠီဘၣ်ဖုးကိးပၤဒဲးဒုး, ဘၣ်ဃးလၢ သးဖိသးလံၤရဲၣ်ဒုး တၢ်လီၤပြံမုၢ်တၢ်လီၤပြံပြါလၢလီၤ. မ့ၢ်ဘၣ်ဃးဒီးလၢသးထံကမါ ဒီးသးသံၣ်ကျိးသးဖီကျိးသးထံကမါတကျါဒုး ကလီၤသံးကဟးဂူာ်ဟးဂီၤ တဲဝဲဒၣ်. မ့ၢ်အိၣ်ဒၣ်တၢ်ဒီးသးမဲတပၤဒ်န့ၣ် သးမဲတပၤဒီးအိၣ်ခုၣ်အိၣ်ကဘၣ်ဝဲ ဒ်သိးဒီးသးဖိသးလံၤကျါဒီး တၢ်ပနီၣ် တၢ်ပနီၣ်ဒ်သိးလၢ ညါလၢညါဒီးသးကၠီၤလိၣ်ကၠီၤပၤလၢ ကဆီဝါန့ၣ် အတၢ်ပနီၣ်အမဲအိၣ်ပာ်ဖဲတဘိဒံး အံၤနဖၠးဝံၤဘျီန့ၣ် ယမဲဘိန့ၣ် ဘီးထီၣ်ထူၣ်န့ၢ်ယၤတဲဝဲဒၣ်. ဘီးထီၣ်ထူၣ်န့ၢ်ယၤဒီးကွၢ်တၢ်လၢမူခိၣ်န့ၣ်တဲဝဲ တဘျီညါခဲန့ၣ် ဒ်သိးဒီးမိၤဆိန့ၣ် ကဆီဝါမၢလီၤဝံၤဘျီဒီး ကဆီဝါမၢလၢအထဲးဘီးထီၣ်ထူၣ်ဒီး ဘျီညါခဲန့ၣ် ဝဲဖၠးတဲဝဲတပၤလီၤဒီး ဝဲထဲးညီဝဲတၢ်ဟဲထီၣ်ဘီတလီၢ်လီၤနီၤ. ဝဲဆဲးလီၤဝဲဒၣ်စၢၤ လၢန့ၣ်လီၤဒီး ဝဲယီၤဒီးတပၤဝဲဟးက့ၤဝဲဒၣ်န့ၣ်နီၤ. ဝဲဟးက့ၤလီၤဒီး ဝဲကိးဝဲဒၣ်တကိးတဂၤန့ၣ် ဟးက့ၤ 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 ပမ့ၢ်တဲလၢအဖုၣ်န့ၣ်တုၤလီၤနီၤ. တုၤလၢနီၢ်ပၤမုၣ်အအိၣ်န့ၣ် ဟဲက့ၤတုၤဝဲနီၢ်ပၤမုၣ်အအိၣ်ဘျီဒီးတၢ် နီၢ်ပၤမုၣ်ထံၣ်ဒၣ်ဝဲဒၣ် ကဆီဝါမဲလီၤဒီးတၢ် သူၣ်ခုသးခုမး အဲၣ်ဖုလဲၤဝဲဒၣ်န့ၣ်နီၤ. ဘၣ်ဃးလၢကဆီဝါမဲဒီးလၢမုၢ်ကီၢ်တဃၣ်ဒီး ကဲဝဲဒၣ်သးဝၤလၢ သးအဲၣ်သးကွံအီၤတဂၤလီၤ. မ့ၢ်တၢ်လၢသးဝဲအံၤန့ၣ် သးသူၣ်ချ့သးသးချ့ သးသူၣ်တဂ့ၤ သးသးတဂ့ၤဒီး သးဆိကမိၣ်ကမၣ်တၢ်အီၤဒီးသ့ တမ့ၢ်သးကဲမုၣ်တဂၤ တမ့ၢ်လၢမုၣ်လၢဂ့ၤမုၣ်လၢဝါဘၣ်. ဝဲဖုလဲၤဝဲဒၣ်ဒီးအဝၤမဲန့ၣ်နီၤ. ဖုလဲၤ ဖုလဲၤဝဲဘျီဒီးတၢ် ဝဲဆိကမိၣ်ဝဲဒၣ်လၢအဘၣ်တကျိၤနီၤ တၢ်လၢယဝၤအမဲဒီး လၢမုၢ်ကီၢ်တဃၣ်ဒီးယဝၤ ခါန့ၣ်က့ၤဒီး ယကဘၣ်ပာ်ကဲလၢယဝၤဒံးလီၤ. ဘၣ်ဃးဒီးလၢကဆီဝါအမဲန့ၣ်နီၤ နီၢ်ပၤမုၣ်ဖိန့ၢ်ဘၣ်ကဆီဝါအမဲလံနီၤ. ဒီးဘၣ်ဃးဒီးလၢတၢ်လၢပျၢၤလီၤနီၤ ပကပာ်မတိၤနီၤညီဖဲတတီၤနီၤ. တၢ်တတီၤအံၤဒုး ပပာ်ကဲက့ၤလၢအကိၢ်တၢနီၤ နီၣ်ဂံၢ်တၢနီၤ နီၣ်ဂံၢ်တၢတတီၤန့ၣ်နီၤ နီၣ်ဂံၢ်တၢတတီၤအံၤ ပကပာ်မတိၤဒီးဖဲအံၤ ကလဲၤခဲကီၢ်တဆဲးဒီးနီၣ်ဂံၢ်ခံနီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးနီၤ မၤသ့အီၣ်အိၣ်မၤထီၣ်ထီပူၤဒုၣ်ပူၤဒါ